ဂီၤဂီၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးပဝဲလၢအိၣ်လၢကီၢ်ချၢမ့ၢ်ဂ့ၤ ကီၢ်ဆၢမ့ၢ်ဂ့ၤ, ဒီးပဝဲလၢအိၣ်လၢဆဲးကျိးန့ၢ်တီသ့ၣ်တဖၣ်အဂီၢ် ကိးဂၤဒဲးအဂီၢ်, ဂီၤလၢအဂ့ၤ နံၤလၢအဂ့ၤ ဟါလၢအဂ့ၤ နၤလၢအဂ့ၤ, မ်သုဘၣ်မုာ်ထီဘိန့ၣ်တက့ၢ်. ဖးဒိကနၣ်လံာ်စီဆှံတဆၢမ့ၢ်ဝံၤဒီး ကွဲမုာ် ဘါထုကဖၣ်ကွဲမုာ်ယွၤစ့ၢ်ကီးန့ၣ်လီၤ. စံးထီၣ်ပတြၢၤယွၤတက့ၢ်, သးဝံၣ်ထီၣ်ယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, ဘျုးဖှိၣ်ဝဲလီၤထူလီၤယိာ်တဂၤအဂ့ၢ်လီၤ. ပၢ်ယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိ ဒီတနၤညါပမံဘၣ်မုာ်ခုၣ်ခုၣ် ပှဲၤဒီးလၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, တကးဒံးဘၣ်အမဲာ်ညါဆၢကတီၢ်နၣ်ရံၣ်ခဲအံၤဒၣ်လဲာ် ပဒိးန့ၢ်ဘၣ်ဒ်တၢ်မူသါ လၢနဟ့ၣ်ဒံးပှၤအဃိ တၢ်ဘျုးဒိၣ်မးစ့ၢ်ကီးန့ၣ်လီၤ. ပၢ်ယွၤဧၢ, တချုးလၢပလဲၤက့ၤဖံးမၤပအိၣ်ပဆိးပအီၣ်ပအီဒံးဘၣ်ဒီး, ပဟဲဆူကစၢ်သးဘိယွၤအအိၣ်, ဒ်သိးပကဟဲရ့လိာ်ဘၣ်ပသးဒီးကစၢ်သးဘိယွၤ, ဒီးပကဃ့စ့ၢ်ကီးတၢ်လၢကစၢ်သးဘိယွၤအအိၣ်လီၤ. ကစၢ်သးဘိယွၤဧၢ, ဝံသးစူၤဟဲလီၤအိၣ်ဒီးပှၤ လၢပတၢ်ဘူၣ်တၢ်ဘါတဘျီညါအံၤ, ဆိၣ်ဂ့ၤက့ၤစ့ၢ်ကီး စဲးဖီကဟၣ်တၢ်ပီးတၢ်လီလၢပကသူစွဲအီၤသ့ၣ်တဖၣ်စ့ၢ်ကီး တၢ်ဘၣ်လီၢ်ဘၣ်စးကအိၣ်, ဒီးအကလုၢ်သီၣ်ကရှဲဝဲ, ဒီးဒ်န့ၣ်အသိး ဆိၣ်ဂ့ၤက့ၤပပုၢ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်, ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့တၢ်ကူၣ်သ့လၢပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ, ဆိၣ်ဂ့ၤက့ၤတၢ်ကစီၣ်လၢပကနၢ်ဟူဘၣ်လၢမုၢ်တဂီၤညါအံၤ ကကဲထီၣ်စ့ၢ်ကီးသးဂံၢ်ဘါလၢပဂီၢ် လၢခါဆူညါလၢပတၢ်အိၣ်မူပူၤ, ဆိၣ်ဂ့ၤက့ၤသရၣ်မုၣ်လၢကဟ့ၣ်ခီဟ့ၣ်နီၤ ကစၢ်ယွၤကလုၢ်ကထါ, ဆိၣ်ဂ့ၤက့ၤစ့ၢ်ကီးတၢ်ထုကဖၣ်လၢကသီၣ်ထီၣ်လၢမုၢ်တဂီၤညါအံၤ, ခီဖျိလၢပညါသရၣ်မုၣ် ဆိၣ်ဂ့ၤက့ၤအီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤစ့ၢ်ကီး ယွၤပှၤဂီၢ်မုၢ်သ့ၣ်တဖၣ် လၢအိၣ်လၢ ဆဲးကျိးန့ၢ်တီသ့ၣ်တဖၣ်, ဒီးဃုာ်ဒီး Facebook Live မ့ၢ်ဂ့ၤ, YouTube မ့ၢ်ဂ့ၤ, ဒီးတကးဒံးဘၣ်လၢပအိၣ်လၢသရိာ်ပူၤသ့ၣ်တဖၣ်ကိးဂၤဒဲး, မုၢ်တဂီၤညါအံၤ ပှၤလၢဟဲဒီးသုးဘူးသးဆူကစၢ်သးဘိယွၤအအိၣ်, ကစၢ်သးဘိယွၤဧၢ, ဒူပူၤဖျဲးပှၤဒီးတၢ်မံစူၣ်မံခ့ တၢ်ကၢၣ်တၢ်ကူ တၢ်ဃၢတၢ်စူၣ်သ့ၣ်တဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢသးစၢၢ်ဆၢဒီးကစၢ်, ပတၢ်ဟဲဘူၣ်ထီၣ်ဘါထီၣ်ကစၢ်သးဘိယွၤအံၤ, သုတမ့ၢ်လၢတၢ်ဖျါလၢခိတဂ့ၤ, မ့မ့ၢ်တခီကမ့ၢ်ဒၣ်ဝဲလၢသူၣ်လၢသး, ဒီးအဘၣ်ကစၢ်သးဘိယွၤအသးကသ့ဝဲန့ၣ် မၤစၢၤက့ၤပှၤစ့ၢ်ကီးန့ၣ်တက့ၢ်. အိၣ်ဒီးပှၤလၢပတၢ်ဘူၣ်တၢ်ဘါ, ဆိၣ်ဂ့ၤက့ၤစ့ၢ်ကီးတၢ်သူၣ်ဝံၣ်သးဆၢ လၢကသီၣ်ထီၣ်မ့ၢ်ဂ့ၤ, ဆိၣ်ဂ့ၤဘၣ်စ့ၢ်ကီးပှၤလၢကမၤသကိးတၢ်လၢမုၢ်တဂီၤညါအံၤကိးဂၤဒဲးစ့ၢ်ကီးန့ၣ်တက့ၢ်. လၢခရံာ်မံၤဃိပဃ့နၤလီၤပၢ်သးဘိယွၤပကစၢ်ဧၢ, အၤမ့ၣ်. မုၢ်တဂီၤညါအံၤ ထါသီကမ့ၢ်ဝဲဒၣ် 262, ထါသီ 262, ပမ့ၢ်ထံၣ်ဒီးပကသးဝံၣ်သကိးဒီးပကွဲမုာ်ဘၣ်စ့ၢ်ကီးပသရၣ်မုၣ်သ့ၣ်တဖၣ် လၢကဆှၢစ့ၢ်ကီးပှၤလၢတၢ်သးဝံၣ်စ့ၢ်ကီးန့ၣ်လီၤ. ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ်သ့ၣ်တဖၣ်, ဒီးပပုၢ်ဒ့မုၣ်လၢဆှၢပှၤလၢတၢ်သးဝံၣ်ဒီးတၢ်ဒ့, ဃုာ်ဒီးယွၤပှၤဂီၢ်မုၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ်မူၡံအါစုပူၤ လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤဒိၣ်မး လၢတနံၤညါအံၤစ့ၢ်ကီး ဟ့ၣ်ခွဲးဟ့ၣ်ယာ်ပှၤပာ်မူပှၤ, ဒီးဟ့ၣ်ပှၤတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါလၢအကၢကီၢ်ဒီးပှၤ, အဃိန့ၣ်ဒီးပစံးဘျုးကစၢ်ယွၤ, ဒီးပစံးဘျုးဘၣ်စ့ၢ်ကီးမိၢ်ပၢ်ဒီပုၢ်ဒီဝဲၢ် ခိၣ်နၢ်သရၣ်သမါကိးဒံနီၢ်ဂၤဒဲး လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါ ဒီးလၢတၢ်လီၢ်အဂုၤအဂၤကိးဂၤဒဲး ပစံးဘျုးလိာ်သကိးပသးစ့ၢ်ကီးန့ၣ်လီၤ. ဒီးလၢတဂီၤအံၤန့ၣ် ပသးအိၣ်မၤလိဝဲဒၣ်လံာ်စီဆှံဖိ ထဲတဒ့ဖိလၢအဖုၣ်ဖုၣ်ဖိ လၢဖျါဝဲဒၣ်လၢလံာ်ထါစံးထီၣ်ပတြၢၤ ယုၢ် 119 အဆၢဖိ 57, လံာ်ထါစံးထီၣ်ပတြၢၤ ယုၢ် 119 အဆၢဖိ 57 ကးဖဲန့ၣ်, ယွၤမ့ၢ်ယဂီၢ်လီၤ. ဒီးလၢပမ့ၢ်ဖးလၢခံအီၤန့ၣ် ယစံးလၢယကတိၤန့ၢ်ဖံးဃာ် နကလုၢ်ကထါလီၤ. ဘၣ်ဆၣ်တၢ်ကတိၤလၢ ပအဲၣ်ဒိးဟံးန့ၢ်သကိးသးတၢ်ဂံၢ်တၢ်ဘါလၢတဂီၤညါအံၤန့ၣ် ယွၤမ့ၢ်ယဂီၢ်လီၤ. အဝဲအံၤန့ၣ်မ့ၢ်တၢ်ကတိၤတခါလၢ အသူၣ်လီၤအသး ဂၢၢ်ဂၢၢ်ကျၢၤကျၢၤ လၢကစၢ်ယွၤအိၣ်လၢပအိၣ်တခီပၤ, ကစၢ်ယွၤမ့ၢ်ကစၢ်လၢအလဲၤတၢ်ဒီးပှၤထီဘိ, ကစၢ်ယွၤန့ၣ် မ့ၢ်ယဂီၢ်လီၤ. ကစၢ်ယွၤမ့ၢ်နဂီၢ်လီၤန့ၣ် အဝဲမ့ၢ်တၢ်ကတိၤတခါလၢအဒုးဟ့ၣ်ပှၤသးအတၢ်ဂံၢ်တၢ်ဘါ လၢခါဆူမဲာ်ညါတၢ်အိၣ်မူတၢ်လဲၤခီဖျိအဂီၢ်စ့ၢ်ကီးန့ၣ်လီၤ. ဒီးပတၢ်အိၣ်မူတၢ်လဲၤခီဖျိန့ၣ် ကစၢ်ယွၤခီဖျိလၢကစၢ်ယွၤမ့ၢ်ပဂီၢ်အဃိန့ၣ်ဒီး ပတၢ်အိၣ်မူန့ၣ်တဘျီဘျီန့ၣ် ပကဆိကမိၣ်သကိး ပကဆိကမိၣ်စ့ၢ်ကီးလၢ ကစၢ်ယွၤန့ၣ်မ့ၢ်ပတၢ်လီၤ. ဘၣ်ဆၣ် ပှၤမ့ၢ်တဲတၢ်ကတိၤလၢဘၣ်ဆၣ်န့ၣ် အဝဲအလီၢ်ခံန့ၣ် ဖျါဒ်သိးလၢတၢ်အိၣ်ဒံးတမံၤမံၤဘၣ်နီၤ. ယွၤမ့ၢ်ယဂီၢ်လီၤ. ဘၣ်ဆၣ် ယဘၣ်လဲၤခီဖျိတၢ်ဒ်သိးအံၤ ဘၣ်မနုၤလဲၣ်. အဝဲမ့ၢ်တၢ်တခါလၢထီဘိန့ၣ် တၢ်သံကွၢ်အံၤန့ၣ် အိၣ်ထီၣ်စ့ၢ်ကီးလၢ ပဝဲသ့ၣ်တဖၣ် ပတၢ်အိၣ်မူတၢ်လဲၤခီဖျိအပူၤ ဘၣ်ဆၣ်သနာ်က့န့ၣ်ဒီး ပသ့ၣ်ညါကစီဒီ ကစၢ်ယွၤန့ၣ်မ့ၢ်ယဂီၢ်လီၤ. နာ်သက့ဒီးတၢ်လၢပဘၣ်မၤလိဘၣ်. အဃိသတးန့ၣ်ဒီး ပတၢ်အိၣ်မူန့ၣ် တၢ်အိၣ်မူန့ၣ် အဝဲအိၣ်ဒီးတၢ်မၤလိလၢအဟ့ၣ်ပှၤ တၢ်လၢပကဘၣ်ဆိကမိၣ်အီၤမ့ၢ်ဂ့ၤ, တၢ်လၢပကဘၣ်မၤအီၤမ့ၢ်ဂ့ၤ, ဒီးတၢ်လၢပကဘၣ်လဲၤက့ၤဖံးမၤအဖီခိၣ်န့ၣ် ကစၢ်ယွၤန့ၣ်သိၣ်လိပှၤ, ကစၢ်ယွၤန့ၣ်ဟ့ၣ်ပှၤတၢ်မၤလိလၢပတၢ်အိၣ်မူအပူၤဒၣ်လဲာ်န့ၣ် ကစၢ်ယွၤန့ၣ် အဝဲကတိၤတၢ်ဒီးပှၤကိးနံၤဒဲးလၢပတၢ်လဲၤခီဖျိအပူၤ. အဃိသတးန့ၣ် ပှၤအါဂၤနာ်က့န့ၣ်တဲဝဲဒၣ် ပမၤလိတၢ်လၢတီၤကၠိဒုန့ၣ် ဘၣ်သ့ၣ်သ့ၣ်န့ၣ် အကတၢၢ်ကအိၣ်ဘၣ်. ယမၤလိ ယမ့ၢ်မၤန့ၢ် degree ထဲအံၤဒုဘၣ်လီၤ, ယကအိၣ်ဘှံးလီၤ. နာ်သက့ဒီးမ့မ့ၢ်တၢ်အိၣ်မူအတၢ်မၤလိအီၤန့ၣ် အဝဲအံၤ နတကတၢၢ်တဆ့, ပမ့ၢ်တဲန့ၣ် နတသံတဆ့န့ၣ် အဝဲနဘၣ်မၤလိတၢ် လၢကိးနံၤဒဲးတၢ်အိၣ်မူတၢ်လဲၤခီဖျိလီၤ. အဃိသတးန့ၣ်ဒီး ပကထံၣ်ဘၣ်လၢလံာ်စီဆှံအပူၤစ့ၢ်ကီး ပှၤစီဆှံလၢ ပှၤကွဲးဝဲဒၣ်အဂ့ၢ် ဒီးကဲထီၣ်ဝဲဒၣ် သးအတၢ်ဂံၢ်တၢ်ဘါ လၢပတၢ်လဲၤခီဖျိအပူၤန့ၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ် အါစုအါဘျီလၢပတၢ်လဲၤခီဖျိအပူၤန့ၣ် ပဝဲပှၤကညီန့ၣ် ပတၢ်မ့ၢ်တၢ်န့ၣ် ပလီၤဘှါသ့, ပလီၤဘှါတၢ်လီၤဘှါအခီပညီန့ၣ် ပကတဲလဲၣ် ပတအဲၣ်ဒိးကွၢ်ဆၢၣ်မဲာ်တၢ်လၢၤဘၣ်, ပသူၣ်လီၤဘှံးသးလီၤတီၤလံ, တၢ်ဘှံးပသးလံ, အဝဲန့ၣ်မ့ၢ်တၢ်လီၤဘှါအတၢ်မ့ၢ်တၢ်လၢပတၢ်အိၣ်မူအပူၤ. အဃိသတးန့ၣ်ဒီး ဖဲလၢပလဲၤခီဖျိဘၣ်တၢ်အပတီၢ်, ဖဲလၢပလီၤဘှံးလီၤဘှါန့ၣ် ကစၢ်ယွၤန့ၣ်မ့ၢ်ပဂီၢ်လီၤန့ၣ် အဝဲပာ်လီၤန့ၢ်စ့ၢ်ကီးပှၤ ပှၤလၢကမၤစၢၤပှၤ, ပှၤလၢကအိၣ်လၢပကပၤ, ဒီးကဟ့ၣ်ဂံၢ်ဟ့ၣ်ဘါပှၤ, အဘူးကတၢၢ် ပတၢ်အိၣ်ဖှိၣ်ဘၣ်. တၢ်အိၣ်ဖှိၣ်န့ၣ် အဝဲမ့ၢ်ကစၢ်ယွၤအတၢ်ဟ့ၣ်ပှၤ လၢကကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢပဝဲကစၢ်အဖိမုၣ်ဖိခွါသ့ၣ်တဖၣ်အဂီၢ်, ဘၣ်မနုၤဃိလၢ ပတဲဝဲဒၣ်တၢ်ကတိၤဝဲအံၤလဲၣ်န့ၣ် ပမ့ၢ်ကွၢ်အဘူးကတၢၢ်လၢညါ COVID မ့ၢ်နီၤ, COVID န့ၣ် အဝဲ ဖဲလၢပှၤဘၣ် COVID အခါန့ၣ် ပှၤလီၤဘှံးလီၤဘှါဒီးပှၤပျံၤပှၤဖုးတၢ်, နာ်သက့န့ၣ်ဒီး ပထံၣ်ဘၣ်လၢခရံာ်တၢ်အိၣ်ဖှိၣ် အိၣ်ဒီးတၢ်ဆၢကတီၢ် အိၣ်စ့ၢ်ကီးဒီးတၢ်မၤဂ့ၤမၤဘျုး, ပလဲၤနုာ်လၢပှၤဟံၣ်မ့ၢ်တသ့ဒၣ်က့ၤန့ၣ် ခိၣ်နၢ်သ့ၣ်တဖၣ် အဝဲသ့ၣ်သုးကျဲၤကတဲာ်ကတီၤဝဲဒၣ် တၢ်အီၣ်တၢ်အီ ဒီးဟဲဘျးလီၤဝဲဒၣ်လၢဟံၣ်မဲာ်ညါ တၢ်သ့ၣ်တဖၣ်အံၤမ့ၢ်နီၤ, တၢ်သ့ၣ်တဖၣ်အံၤန့ၣ် အဝဲအံၤန့ၣ် ဖဲလၢပလီၤဘှံးလီၤဘှါလၢပတၢ်လဲၤခီဖျိအဆၢကတီၢ် ကစၢ်ယွၤပာ်လီၤန့ၢ်ပှၤ ပခရံာ်တၢ်အိၣ်ဖှိၣ်လၢပကမၤသကိးတၢ် အဝဲအံၤန့ၣ်အဘူးကတၢၢ်လီၤ. အဃိသတးန့ၣ်ဒီး သရၣ်တဂၤအုၣ်အသးလၢယနၢ်ဟူဘူးဘၣ်ဒီးအဝဲတဲဝဲဒၣ် လၢ COVID အခါန့ၣ်ဒီး ပှၤအါဂၤမ့ၢ်တူၢ်ဘၣ်တၢ်ဒ်လဲၣ်ဒ်လဲၣ်နာ်သက့န့ၣ် သးန့ၣ်သးပျီၣ်ဒိၣ်မးလီၤ. သးပျီၣ် သးခုအခီပညီန့ၣ် ဖဲလၢ COVID မးန့ၣ် ပှၤမ့ၢ်နၢ်ဟူလၢဟံၣ်ဝဲန့ၣ်လီၤ, ပှၤအိၣ်တဆူၣ်ဘၣ်လီၤန့ၣ် ဟံၣ်ကိးဟံၣ်ဒဲးန့ၣ် အလဲၤပှ့ၤပသ့တၢ်အီၣ်တၢ်အီ ကသံၣ်ကသီ တၢ်လၢပှၤတဂၤန့ၣ် လိၣ်ဘၣ်ဝဲဒၣ်လၢ တၢ်အိၣ်ဆူၣ်အိၣ်ချ့အဂီၢ်ခဲလၢာ်န့ၣ် အဝဲသ့ၣ်လဲၤပာ်ဝဲဒၣ်လၢဟံၣ်မဲာ်ညါ ဘျီဃီန့ၣ်တဲဘၣ်ဝဲဒၣ် ပဟဲဆှၢန့ၢ်နၤတၢ်ဝဲအံၤနီၤ ဟဲဟံးလၢတၢ်မဲာ်ညါ ဘျီန့ၣ် ပဝဲန့ၣ် ပဟံၣ်ဖိဃီဖိန့ၣ် ပဘၣ်ကွၢ်ဆၢၣ်မဲာ် COVID န့ၣ် တမ့ၢ်အီၤဒိၣ်ဒိၣ်မုၢ်မုၢ်ဘၣ်. နာ်သက့န့ၣ် ပှၤဟဲ ပှၤအါဂၤအတၢ်ဟဲဟ့ၣ်န့ၣ် သးတအီၣ်ဘူးဘၣ်ကိၢ်ဒီးသးအီၣ်ဘူးဘၣ်, တၢ်လၢသးတထံၣ်ဘူးဘၣ်ဒီးသးထံၣ်ဘူးဘၣ်, ဒီးဖဲန့ၣ်န့ၣ် အဒိၣ်ကတၢၢ်သးပလၢၢ်ဘၣ် တၢ်လၢတၢ်အိၣ်ဖှိၣ်န့ၣ် မ့ၢ်တၢ်ဒ်အံၤလီၤမးလဲၣ်န့ၣ် သးပလၢၢ်ဘၣ်ဝဲဒၣ် ဖျိဖျိဖျါဖျါ လၢတၢ်လဲၤခီဖျိဝဲန့ၣ်အဖီခိၣ်, အဃိသတးဒီး သးပလၢၢ်ဘၣ်က့ၤလၢ တၢ်လၢတၢ်မၤလိ တၢ်အိၣ်မူ ကိးနံၤဒဲး ဒီးတၢ်လဲၤခီဖျိတခါဘၣ်တခါအဖီခိၣ်န့ၣ် ကစၢ်ယွၤန့ၣ် သိၣ်လိပှၤလီၤန့ၣ် သးနၢ်ပၢၢ်က့ၤ ဒီးသးထံၣ်က့ၤလၢညါခီန့ၣ် သးတပလၢၢ်ဘၣ် တၢ်အိၣ်ဖှိၣ်အတၢ်မ့ၢ်တၢ်လီၤတံၢ်လီၤဆဲးနာ်သက့နီၤ, ခီဖျိလၢ COVID အတၢ်မၤအဃိသတးန့ၣ် သးထံၣ်ဘၣ်က့ၤဝဲနီၤ, သးပလၢၢ်ဘၣ်က့ၤ. အဃိသတးန့ၣ်ဒီး ပမ့ၢ်ကွၢ်ဝဲဒၣ် လံာ်စီဆှံအပူၤနာ်က့န့ၣ် စီၤဒၤဝံး, စီၤဒၤဝံးအနီၢ်ကစၢ်ဒၣ်ဝဲ လၢလံာ်ခံၡမူၤအ့လး 21 အဆၢဖိ 15 ဖဲန့ၣ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ စီၤဒၤဝံး လဲၤလီၤဒီးအခ့အပှၤအိၣ်ဒီးအီၤ, ဒီးဒုးသုးဒီးပှၤဖလ့ၡသးဖိ, ဒီးစီၤဒၤဝံးလီၤဘှါဝဲလီၤ. လံာ်စီဆှံပာ်ဖျါထီၣ်ဝဲဒၣ် တၢ်လၢ ပမ့ၢ်ကွၢ်စီၤဒၤဝံးအတၢ်အိၣ်မူန့ၣ် ပထံၣ်အီၤဒ်အမ့ၢ်ပှၤတဂၤလၢ အသ့ၣ်ညါကစၢ်ယွၤ, လဲၤတၢ်ဒီးကစၢ်ယွၤ, ပာ်ဒိၣ်ကစၢ်ယွၤ, အဃိသတးန့ၣ် ပကွၢ်အီၤစိၤမၤသးဒ်သိးလၢ အဝဲန့ၣ်မ့ၢ်ပှၤတဂၤလၢ ပဘၣ်ကွၢ်လိအီၤ, ပဘၣ်ကွၢ်လိအီၤ ပဘၣ်ဟံးန့ၢ်တၢ်မၤလိလၢအဝဲအအိၣ်, နာ်သက့န့ၣ်ဒီးအဝဲနာ်က့ လီၤဘှါ, လီၤဘှါဝဲသ့, ပျံၤတၢ်သ့, ဘၣ်ယိၣ်ဘၣ်ဘီတၢ်သ့, အဃိသတးလၢလံာ်ထါစံးထီၣ်ပတြၢၤ 56 ဖဲန့ၣ် စီၤဒၤဝံး အနီၢ်ကစၢ်ဒၣ်ဝဲလၢအဆၢဖိ 3 န့ၣ် ပာ်ဖျါဝဲဒၣ်, မုၢ်နံၤမုၢ်နၤလၢယဘၣ်ယိၣ်ဘၣ်ဘီန့ၣ် ယသန့ၤယသးလၢနၤလီၤ. ဖဲအံၤန့ၣ် ပကထံၣ်ဘၣ် အဝဲအနီၢ်ကစၢ်ဒၣ်ဝဲအတၢ်လီၤဘှါ, အတၢ်ပျံၤတၢ်ဖုး, အတၢ်ဘၣ်ယိၣ်ဘၣ်ဘီ, လၢအီၤန့ၣ်တခီပၤန့ၣ် ပှၤဃုမၤသံအီၤ, လၢအီၤတခီပၤန့ၣ် လဲၤတုၤအီၤန့ၣ် လဲၤတုၤလၢပှၤဖလ့ၡသးအအိၣ်, တၢ်ဝဲန့ၣ်မ့ၢ်တၢ်လီၤပျံၤလီၤဖုးလီၤဘၣ်ယိၣ်, ထီဘိစ့ၢ်ကီး ပမၤလိန့ၢ်တၢ်, နာ်သက့ဒီး ပအဲၣ်ဒိးတဲလၢ အဝဲအတၢ်အိၣ်မူဒၣ်လဲာ်န့ၣ် မ့ၢ်ပှၤတဂၤလၢ အသန့ၤအသးလၢကစၢ်ယွၤလီၤ. ကစၢ်ယွၤန့ၣ်မ့ၢ်လၢယဂီၢ်လီၤန့ၣ် အၢၣ်လီၤတူၢ်လိာ်ဝဲဒၣ်က့ၤန့ၣ် တၢ်လီၤဘှံးလီၤတီၤ, တၢ်လီၤဘှါ, ဒီးတၢ်ကွၢ်ဆၢၣ်မဲာ်လၢအကီအခဲလၢအတၢ်အိၣ်မူအပူၤန့ၣ် အဝဲလဲၤခီဖျိဘၣ်ဝဲ, ဒီးဘၣ်လဲၤခီဖျိဝဲန့ၣ် ပထံၣ်ဘၣ်ဝဲဒၣ်ဖျိဖျိဖျါဖျါ. နာ်သက့န့ၣ်ဒီး ဖဲလၢ စီၤဒၤဝံး အနီၢ်ကစၢ်ဒၣ်ဝဲလီၤဘှါအဆၢကတီၢ်န့ၣ် စီၤအဘံၡဲးမၤစၢၤအီၤ, ဖဲန့ၣ်န့ၣ် တၢ်မၤစၢၤအလီၢ်အိၣ်ထီၣ်ဝဲဒၣ်, မ့ၢ်တဟဲခီဖျိသးလၢ ပကတဲလဲၣ် ကစၢ်ယွၤအအိၣ်, ကစၢ်ယွၤဟဲလီၤတဘျီဃီဒီး မၤစၢၤပှၤနာ်သက့န့ၣ်ဒီး ခီဖျိလၢပှၤတဂၤဘၣ်တဂၤ, ခီဖျိလၢဟံၣ်ဖိဃီဖိတဒူၣ်, ခီဖျိလၢကရူၢ်ကရၢ, ခီဖျိလၢတၢ်အိၣ်ဖှိၣ်, အဝဲအံၤန့ၣ် ပဒိးန့ၢ်ဘၣ်စဲဃဲၤ ယွၤအတၢ်မၤစၢၤ လၢပတၢ်အိၣ်မူအပူၤန့ၣ် အဝဲအံၤပဒိးန့ၢ်ဘၣ်စဲဃဲၤသးအတၢ်ဂံၢ်တၢ်ဘါ ဖျိဖျိဖျါဖျါ ဒီးလီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိသတးဒီး တဘျီဘျီန့ၣ် ပဆိကမိၣ်လၢ ပတၢ်ကွၢ်ဆၢၣ်မဲာ်အံၤန့ၣ် ကီဝဲလီၤ. ယလီၤဘှါယဲလီၤ. နာ်သက့န့ၣ်ဒီးထီဘိန့ၣ် တၢ်လၢပဝဲပပာ်သူၣ်ပာ်သးန့ၣ် ပတၢ်မ့ၢ်တၢ်ခဲလၢာ်န့ၣ် ကစၢ်ယွၤသ့ၣ်ညါ, ယကဘၣ်တဲကစၢ်ယွၤ, ဒီးကစၢ်ယွၤန့ၣ် ကမၤတၢ်လၢယဂီၢ်. ဘၣ်ဆၣ် ဒ်သိးလၢပဝဲ ပှၤမၤတၢ်သးခုကစီၣ်ဘၣ်နီၤ, ပမ့ၢ်သးကလဲၤတၢ်တတီၤဂ့ၤတတီၤဂ့ၤန့ၣ် ပသးန့ၣ်မၤသး ပှၤလၢကဘၣ်မၤတၢ်လၢယလီၢ်ခံန့ၣ် ကဘၣ်အိၣ်ဘၣ် သးတမံၤဝဲန့ၣ်, ဒီးဖဲန့ၣ်န့ၣ် ပတဲဘၣ်ဝဲဒၣ် ပဒီပုၢ်ဒီဝဲၢ် ပဟံၣ်ဖိဃီဖိ, ဒီးပခိၣ်ပနၢ် ပသရၣ်သမါ သ့ၣ်နီၣ်ယၤလၢတၢ်ထုကဖၣ်, ယကဘၣ်လဲၤဖဲအံၤ ယကဘၣ်မၤဖဲအံၤ. စီၤဖဲန့ၣ်တၢ်လၢ ပသ့ၣ်ညါပတၢ်မ့ၢ်တၢ်တခါန့ၣ် ပှၤကညီန့ၣ် ပလဲၤတၢ်တဂၤတသ့ဘၣ်, ပမူတဂၤတသ့ဘၣ်. ပဟဲအိၣ်ဖျဲၣ်ထီၣ်ဒုန့ၣ် ခီဖျိလၢ ပဟဲအိၣ်ဖျဲၣ်ထီၣ်တဂၤ, ပှၤတနီၤနီၤဒုဒီးမ့ၢ်အိၣ်ဖျဲၣ်အမွၢ်ပူၤဒီး ကဟဲအိၣ်ဖျဲၣ်ထီၣ်ခံဂၤ. ဘၣ်ဆၣ်သနာ်က့နီၤ ယအဲၣ်ဒိးတဲလၢ ပတၢ်အိၣ်မူပတၢ်လဲၤန့ၣ် ပမူတဂၤတသ့ဘၣ်. ငါဆိုတဲ့စိတ်ပေါ့နော်, ယၤတဂၤ ယမၤတၢ်သ့လီၤ, ယလဲၤတၢ်သ့လီၤ, တလိၣ်မတၤမးမၤစၢၤယၤဘၣ်, တလိၣ်မတၤမး အိၣ်လၢယလီၢ်ခံဘၣ်, တလိၣ်မတၤမးအိၣ်လၢယကပၤ, အဝဲအံၤတသ့ဘၣ်. အဝဲအံၤန့ၣ် ကစၢ်ယွၤတသးလီစ့ၢ်ကီးဘၣ်. ကစၢ်ယွၤအတၢ်မ့ၢ်တၢ်, ဒီးကစၢ်ယွၤအတၢ်သိၣ်လိ လၢနဲၣ်လိပှၤ လၢသိၣ်လိပှၤ လၢကိးနံၤဒဲးပတၢ်အိၣ်မူအပူၤ, ဒ်စီၤဒၤဝံးအနီၢ်ကစၢ်ဒၣ်ဝဲအသိး, အတၢ်လဲၤခီဖျိ အိၣ်ဒီးတၢ်မၤစၢၤအီၤ, အိၣ်ဒီးပှၤလၢကအံးထွဲကွၢ်ထွဲအီၤ, အဝဲအၢၣ်လီၤဝဲကစီဒီး ယွၤမ့ၢ်ယဂီၢ်လီၤန့ၣ် အၢၣ်လီၤဝဲနာ်သက့န့ၣ်ဒီး တၢ်မၤစၢၤဒုဒီး ကစၢ်ယွၤဟ့ၣ်ပှၤ, ဒ်အမ့ၢ်ပတၢ်အိၣ်ဖှိၣ်, ဒ်အမ့ၢ်ပဟံၣ်ဖိဃီဖိ, ဒ်အမ့ၢ်ပတံၤသကိး, ဒ်အမ့ၢ်ပှၤလၢအသူၣ်အိၣ်သးအိၣ်ပှၤ တဂၤဘၣ်တဂၤန့ၣ် ပဘၣ်ဘၣ်ထွဲလိာ်သကိးပသးန့ၣ်လီၤ. အဃိသတးန့ၣ် ပတၢ်အိၣ်မူန့ၣ် ကစၢ်ယွၤဟ့ၣ်ပှၤ တၢ်သိၣ်လိ တၢ်မၤလိ ကိးနံၤဒဲးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အကတၢၢ် ခံမံၤအကတၢၢ်တမံၤစ့ၢ်ကီးန့ၣ်လီၤ. ပတၢ်အိၣ်မူ ပတၢ်လဲၤခီဖျိအပူၤန့ၣ် လၢတၢ်မၤလိအပူၤဒၣ်လဲာ်န့ၣ် ပဘၣ်သ့ ဟံးဃာ်ပတၢ်မ့ၢ်တၢ်ဘၣ်နီၤ. ပတၢ်မၤလိ တၢ်တခါအံၤန့ၣ် ကစၢ်ယွၤသိၣ်လိယၤလံ, ဘၣ်ဆၣ်ပဘၣ်သ့ဟံးဃာ်ပတၢ်မ့ၢ်တၢ် ဒ်သိးလၢညါ ပမၤလိတၢ်ဘၣ်နီၤ, ပမၤလိတၢ်ပစိၤန့ၣ် ပမ့ၢ်တဲလၢအခဲအံၤန့ၣ် ပဖိသ့ၣ်တဖၣ် ဘၣ်ဆိၣ်ဂ့ၤ, ဘၣ်ဆိၣ်ဂ့ၤအါမး, ဘၣ်ဆိၣ်ဂ့ၤအဆၣ်တဖၣ်အဆၣ်လီၤ. ဘၣ်ဆၣ်ပမ့ၢ်ကွၢ်လၢပဝဲပစိၤအခါန့ၣ် ပမိၢ်ပပၢ်န့ၣ် ကတဲပှၤ သုဘၣ်ဆိၣ်ဂ့ၤဒိၣ်မးလီၤ. လၢပဝဲပစိၤအခါမ့ၢ် ပဘၣ်အိၣ်ဒ်အံၤ, ပဘၣ်မၤလိဘၣ်တၢ်ဒ်အံၤ, ဘၣ်ဆၣ်လၢဝဲပစိၤအီၤန့ၣ် ပမိၢ်ပပၢ်သ့ၣ်ထံၣ်လၢပဘၣ်ဆိၣ်ဂ့ၤ, အခဲအံၤန့ၣ် တုၤလၢပဖိပလံၤအစိၤမ့ၢ်န့ၣ် ပထံၣ်ကဒီးလၢပဖိပလံၤဒဲးန့ၣ် ဘၣ်ဆိၣ်ဂ့ၤဒိၣ်န့ၢ်ပှၤဒံး. လၢညါပမၤလိတၢ်လၢတီၤကၠိမ့ၢ်ဂ့ၤ, ပမၤလိတၢ်လၢ လံာ်စီဆှံကၠိမ့ၢ်ဂ့ၤန့ၣ် ပတၢ်ကွၢ်ဆၢၣ်မဲာ်ဘၣ်နီၤ, ဖဲန့ၣ်အခါစိၤ ပဟံၣ်ဖိဃီဖိန့ၣ် တမ့ၢ်ပှၤလၢ အဒိၣ်ဒိၣ်မုၢ်မုၢ်ဘၣ်အဃိန့ၣ် ပမ့ၢ်ပမိၢ်ပပၢ်သ့ၣ် မ့ၢ်လဲၤလီၤပျီပူၤ အကးန့ၢ်ပှၤညၣ်တဂၤတဘ့ၣ်, ဒီးနီၣ်တုာ်အလိၤန့ၣ် အအိၣ်ဒီး ပမံၤဘၣ်နီၤ, ပှၤကွဲးကးန့ၢ်ပှၤ နီၢ်မတၤ စီၤမတၤ ဒ်န့ၣ်စ့ၢ်ဘၣ်. ဘီဃီန့ၣ် မုၢ်ဆ့ၣ်လီၤဂီၤခီန့ၣ် ပမိၢ်ပပၢ်သ့ၣ်လဲၤတၢ်လီၤ. လဲၤတၢ်ဒီးပဘၣ်အီၣ်လီၤမ့ၤ, မ့ၤဝါလၢညၣ်ကးဖိ, ဒီးတဘျီဘျီန့ၣ် သိအံသၣ်န့ၣ် ပအီၣ်ဘဲဒိၣ်မး, သိဖိမ့ၢ်ပာ်တစဲးန့ၣ် ပအီၣ်မ့ၤအယၣ်သၣ်အိၣ်နီၤ, ဒီးပအီၣ်သိဘီန့ၣ် သိလၢာ်ဘီန့ၣ် ပှၤပာ်ခူသူၣ်ကဒီးသိ, သုအီၣ်သိ, သိန့ၣ်အပှ့ၤဒိၣ်အီၤတဂ့ၤ, လၢတၢ်အိၣ်ဆူၣ်အိၣ်ချ့အဂီၢ်တဂ့ၤဘၣ်. လံအီၤန့ၣ် နမ့ၢ်စံးဘီအီၤဘၣ်သိဖိတစဲးလၢအံသၣ်ဖိဧါ, မ့တမ့ၢ်ဘၣ်သိဖိတစဲးလၢညၣ်အုၣ်ထံမွဲသၣ်, ဟ့ၣ် နအီၣ်မ့ၤန့ၣ် ဘဲဒိၣ်မး, နာ်က့ခဲအံၤနၤနၤယၤယၤပဖိ စံးဘီဒီးကွၢ်သိအံသၣ်မး တမ့ၢ်ကအီဒီးအထးခိၣ်လၢၤဘၣ်. တၢ်လၢပအဲၣ်ဒိးတဲဘၣ်နီၤ, တၢ်လဲၤခီဖျိ တၢ်မၤလိ လၢပမၤန့ၢ်အီၤအပူၤဒၣ်လဲာ်န့ၣ် ပဘၣ်သ့ဟံးဃာ်က့ၤ ပတၢ်မ့ၢ်တၢ်အခီပညီန့ၣ် ပဝးမ့ၢ်န့ၣ် ပသုတသးပ့ၤနီၣ် ပတၢ်အိၣ်မူ လၢအလဲၤပူၤကွံာ်မ့ၢ်ဂ့ၤ, ဆၢကတီၢ်ခဲအံၤလၢပတၢ်ဘၣ်ဘျုးဘၣ်ဆိၣ်ဂ့ၤအဖီခိၣ်ဒၣ် ပသုတသးပ့ၤနီၣ်က့ၤ ကစၢ်ယွၤအတၢ်မၤလၢပဂီၢ်, ကစၢ်ယွၤအတၢ်ဆိၣ်ဂ့ၤလၢပဂီၢ်တဂ့ၤအဂီၢ်န့ၣ် အဝဲအံၤမ့ၢ်တၢ်အကါဒိၣ်ဒိၣ်မး. ဘၣ်မနုၤဃိလဲၣ်န့ၣ် တၢ်လၢပှၤကညီန့ၣ် ပမ့ၢ်ပှၤဂံၢ်စၢ်ဘါစၢ်, အဃိသတးန့ၣ် တဘျီဘျီန့ၣ် ပယီၤဖိတၢ်ကတိၤတဲဝဲဒၣ် အောက်ခြေလွတ်, ဖဲလၢ ပအိၣ်ဘၣ်ဒ်အံၤ, ပအီၣ်ဘၣ်ဒ်အံၤဆၢကတီၢ်ဘီ, တၢ်ဝဲန့ၣ်အီၣ်တဘဲလၢၤဘၣ်. နီၢ်နီၢ်န့ၣ် တၢ်ဝဲန့ၣ်န့ၣ်လၢညါ ပနီၢ်ဆံးအခါဒၣ်လဲာ် ပဆၢအီၣ်ဘၣ်န့ၣ် ပတအီၣ်ဘၣ်ဘၣ်. တၢ်သ့ၣ်တဖၣ်အံၤမ့ၢ်နီၤ အဝဲအံၤန့ၣ်မ့ၢ်တၢ်အဘူးကတၢၢ်ဖိတခါ လၢပဟံးန့ၢ်လၢ ပတၢ်အိၣ်မူ အတၢ်လဲၤခီဖျိအတၢ်မၤကွၢ်အပူၤဘၣ်. အဃိသတးန့ၣ်ဒီး ပမ့ၢ်ကွၢ်ဝဲဒၣ်လၢ လံာ်ဒၤနံးယ့လးအပူၤစ့ၢ်ကီး, ဒၤနံးယ့လးအနီၢ်ကစၢ်ဒၣ်ဝဲ ဖဲလၢအဝဲဘၣ်လဲၤခီဖျိ ပှၤဆၢၣ်မဲာ်ဝဲဒၣ် နုာ်လီၤဘၣ်လံလၢ ခ့ယုၢ်ကပိာ်လံ, ပမ့ၢ်တဲလၢအဖုၣ်န့ၣ် အဝဲနုာ်လီၤဘၣ်လၢခ့ယုၢ်ကပိာ်လံ, ဒီးဖဲန့ၣ်န့ၣ် တၢ်လၢအဝဲအတၢ်စံးတၢ်ကတိၤလၢအပာ်ဖျါထီၣ်ဝဲ, ဒီးတၢ်လၢအဝဲဟ့ၣ်ပှၤတၢ်မၤလိဘၣ်နီၤ, အဝဲအတၢ်ကတိၤလၢပာ်သူၣ်ပာ်သးဝဲ ဒီးကဲထီၣ်ကစဲးကဲးသးအတၢ်ဂံၢ်တၢ်ဘါ လၢဒၤနံးယ့လး အဆၢဒိၣ် 6 ဘၣ်ယၤကမ့ၢ်ဖဲန့ၣ် ပကွၢ်ဝဲဒၣ်အဝဲအတၢ်အိၣ်မူန့ၣ် ပဒိးန့ၢ်ဘၣ်စဲဃဲ တၢ်ဂံၢ်တၢ်ဘါဖးဒိၣ်မ့ၢ်နီၤ. လၢလံာ်ဒၤနံးယ့လးအဆၢဒိၣ် 6 အဆၢဖိ 16, 17 တုၤလၢ 22 ဖဲန့ၣ် ပမ့ၢ်ဖး, စီၤပၤဒ်န့ၣ် ကိၢ်ဂီၤဒၣ်လီၤ. ပှၤတ့ၢ်လီၤ စီၤဒၤနံးယ့လးလၢခ့ယုၢ်လံ, ခ့ယုၢ်ကပိာ်လံ, ခ့ယုၢ်ကအီၣ်အီလီၤ. နာ်သက့န့ၣ် စီၤပၤနာ်သက့န့ၣ်ဒီး မ့ၢ်ပှၤတဂၤလၢအအဲၣ်ဘၣ်ဝဲဒၣ် စီၤဒၤနံးယ့လး, အဃိန့ၣ်ဒီးအဝဲ အသူၣ်ကိၢ်သးဂီၤ, လံာ်စီဆှံပာ်ဖျါဝဲဒၣ်လၢ တုၤနုၤတစုစီၤပၤလဲၤဝဲဆူအနူၢ်ပူၤ, ဒီးဒုၣ်တၢ်အီၣ်တၢ်အီသီတနၤကျၢၤ, ဒီးပှၤတဟဲစိာ်ဘၣ်အသံၣ်မါတဖၣ်ဆူအအိၣ်ဘၣ်, ဒီးမံဝဲတန့ၢ်ဘၣ်လီၤ. အဝဲ သူၣ်ကိၢ်သးဂီၤဝဲဒၣ် လၢစီၤဒၤနံးယ့လးန့ၣ် မ့ၢ်ကမၤအသးဒ်လဲၣ်. တၢ်ဝဲအံၤတၢ်လဲၤခီဖျိဝဲအံၤ, နာ်သက့န့ၣ်ဒီး ဖဲလၢအဝဲဂဲၤဆၢထၢၣ်လၢဂီၤဂီၤ, ဒီးဖဲလၢအဝဲလဲၤကိးဝဲဒၣ် စီၤဒၤနံးယ့လးအဆၢကတီၢ်န့ၣ် စီၤဒၤနံးယ့လးန့ၣ် ကိး အတၢ်ကိးဆၢက့ၤအီၤ အတၢ်တဲအီၤ, နကစၢ်လၢအမူဝဲတဂၤ, နကစၢ်လၢနမၤအတၢ်တထံၣ်ဃီန့ၣ် မၤပူၤမၤဖျဲးနၤလၢခ့ယုၢ်တဖၣ်သ့စ့ၢ်ကီးဧါ. ဖဲန့ၣ်န့ၣ် စီၤဒၤနံးယ့လးစံးဘၣ်အီၤ, စီၤပၤဧၢ, မ်နမူလီၤထူလီၤယိာ်တက့ၢ်. ယကစၢ်မၢအကလူးတဖၣ်, အကလူးတဂၤဒီးမၤကျၢၤတံၢ်ခ့ယုၢ်အထးခိၣ်, ဒီးအဝဲသ့ၣ်တမၤအၢဘၣ်ယၤနီတမံၤဘၣ်. ဝံၤဒီးတၢ်ကတိၤလၢခံဖဲန့ၣ် တၢ်လၢပအဲၣ်ဒိးဟံးန့ၢ်တၢ်မၤလိဒီးပာ်သူၣ်ပာ်သး အဂ့ၢ်ဒ်အံၤ, တၢ်ဒဲးဘးတအိၣ်ဘၣ်လၢယလိၤလၢအမဲာ်ညါဘၣ်. ဒီးစီၤပၤဧၢ, ယတမၤစ့ၢ်ကီးဘၣ်တၢ်အၢလၢနမဲာ်ညါနီတမံၤဘၣ်. တၢ်ကတိၤဖိဝဲန့ၣ် စီၤဒၤနံးယ့လးအတၢ်လဲၤခီဖျိတပတီၢ်တပတီၢ်ခဲလၢာ်ခဲဆ့, ဒီးတုၤလၢအပတီၢ်ဝဲအံၤ, တုၤလၢအပတီၢ်ဝဲအံၤ ယအဲၣ်ဒိးတဲလၢစီၤဒၤနံးယ့လး အအောက်ခြေတလို့ဘၣ်. ကစၢ်ယွၤလ့ၤတၢ်ဒီးအီၤအဖီခိၣ်န့ၣ် အဝဲဟံးဃာ်ဂၢၢ်ကျၢၤဝဲဒၣ်အတၢ်မ့ၢ်တၢ်, လၢတၢ်ပာ်သူၣ်ပာ်သးမ့ၢ်ဂ့ၤ, လၢတၢ်စံးတၢ်ကတိၤမ့ၢ်ဂ့ၤ, လၢတၢ်အိၣ်မူသကဲးပဝးမ့ၢ်ဂ့ၤ, အဝဲတဲဝဲဒၣ် ကစၢ်ဧၢ, စီၤပၤဧၢ, စီၤပၤဧၢ, ယတမၤစ့ၢ်ကီးတၢ်အၢလၢနမဲာ်ညါနီတမံၤဘၣ်. အဝဲလီၣ်ဖျါထီၣ်အတၢ်မ့ၢ်တၢ် ဘၣ် ပမ့ၢ်ဆိကမိၣ်ကွၢ်က့ၤလၢ ပမ့ၢ်ဆိကမိၣ်အါထီၣ်က့ၤတကျိၤန့ၣ် ဘၣ်သ့ၣ်သ့ၣ်ပမ့ၢ်အိၣ်ဘၣ်ဖုးစီၤဒၤနံးယ့လးလီၤ. ပကတဲ, နဆိကမိၣ်ယၤမတၤလဲၣ်, ယကစၢ်လၢယဘါအီၤမၤစၢၤယၤနထံၣ်လံဧါ, နမဲာ်ချံန့ၣ်နထံၣ်လံဧါ, အိးထီၣ် အဒိဘၣ်နီၤ လၢပသးဘၣ်. စီၤပၤန့ၣ်အဲၣ်အီၤ အဝဲနာ်က့အဲၣ်စီၤပၤ, ဘၣ်ဆၣ်အတၢ်မ့ၢ်တၢ် လၢတၢ်ဝဲန့ၣ်အပူၤဒၣ်လဲာ်န့ၣ် အိၣ်မူဝဲသိၣ်သိၣ်သ့သ့ဖိ, ဒီးကတိၤတၢ်ဒၣ်လဲာ်န့ၣ် ကတိၤဝဲသ့သ့ဘၣ်ဘၣ်ဖိ, လၢတၢ်အံၤအဖီခိၣ်န့ၣ် ပထံၣ်ဘၣ်, ဒီးပမၤလိန့ၢ်တၢ်လၢစီၤဒၤနံးယ့လးအအိၣ်, အဝဲစ့ၢ်ကီးန့ၣ် ကစၢ်ယွၤမ့ၢ် ပှၤလၢအမၤစၢၤအီၤ, ကစၢ်ယွၤမ့ၢ်ပှၤလၢအဒုးထူၣ်ဖျဲးအီၤ, ယွၤမ့ၢ်ပှၤလၢအဂီၢ်, လၢအဝဲအဂီၢ်, လၢပဂီၢ်, ဘၣ်ဆၣ်သနာ်က့နီၤ စီၤဒၤနံးယ့လးအတၢ်အိၣ်မူ အောက်ခြေတလို့ဘၣ်, လၢတၢ်စံးတၢ်ကတိၤဒၣ်လဲာ်န့ၣ် ကတိၤဝဲသ့သ့ဘၣ်ဘၣ်, ကတိၤဝဲပှဲၤဒီးတၢ်သယုၢ်သပှၢ်, ကတိၤဝဲပှဲၤစ့ၢ်ကီးဒီး ကစၢ်ယွၤအလၤကပီၤအိၣ်ဖျါထီၣ်လၢအဝဲအတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး တနံၤညါအံၤန့ၣ် ပမၤလိဒၣ်တၢ်ဂ့ၢ်ဖိယိယိဖိလီၤ. ယွၤမ့ၢ်ပဂီၢ်လီၤ. ယွၤမ့ၢ်ယတၢ်လီၤ ပတဲသ့. ကိးဘၣ်ဒၣ်လဲာ်န့ၣ် ပတဲသ့. ကစၢ်ယွၤန့ၣ်မ့ၢ်ယတၢ်လီၤ. ကစၢ်ယွၤန့ၣ်မ့ၢ်ယဂီၢ်လီၤ. လၢဖဲလၢပလီၤဘှါအဆၢကတီၢ်, ဖဲလၢတၢ်ကီတၢ်ခဲအဆၢကတီၢ်, ကစၢ်ယွၤအိၣ်ဒီးပှၤ ခီဖျိအကလူးလၢအမ့ၢ်ခရံာ်တၢ်အိၣ်ဖှိၣ်, လၢအမ့ၢ်ဟံၣ်ဖိဃီဖိ, လၢအမ့ၢ်ပှၤတဂၤဘၣ်တဂၤ, ဒီးလၢအမ့ၢ်ပှၤလၢအသူၣ်အိၣ်သးအိၣ်ပှၤ, ပှၤလၢအအဲၣ်ပှၤ, ကစၢ်ယွၤမ့ၢ်ပဂီၢ် ကဲထီၣ်စ့ၢ်ကီးတၢ်မၤစၢၤ, ဒီးလၢခံတခါန့ၣ် တၢ်မၤစၢၤတၢ်ကွၢ်ဆၢၣ်မဲာ်မ့ၢ်ကီထဲလဲၣ်, ကစၢ်ယွၤအိၣ်ဒီးနၤထဲလဲၣ်နာ်သက့န့ၣ်ဒီး တဘၣ်သးပ့ၤနီၣ်နတၢ်မ့ၢ်တၢ် ဒ်နမ့ၢ်ခရံာ်ဖိတဂၤအသိးတဂ့ၤ. အၢၣ်လီၤတူၢ်လိာ်ကစၢ်ယွၤအတၢ်မ့ၢ်တၢ်, ဒီးဒ်လံာ်ရိမ့ၤ 8:31 တဲဘၣ်ပှၤ, ယွၤမ့ၢ်အိၣ်လၢပဂီၢ်ဒီး မ့ၢ်မတၤကထီဒါပှၤတဂၤလဲၣ်. အဝဲအံၤန့ၣ်မ့ၢ် တနံၤညါအံၤ ယွၤအကလုၢ်ကထါတၢ်မ့ၢ်တၢ်တီလၢပဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ပတၢ်အိၣ်မူကိးနံၤဒဲးန့ၣ် ကစၢ်ယွၤဟ့ၣ်ပှၤတၢ်မၤလိန့ၣ်လီၤ. လၢတၢ်အံၤအဖီခိၣ် ပကသ့မူဒီးယွၤ, ပကသ့လဲၤဒီးယွၤ, ဒီးဟံးန့ၢ်သးအတၢ်ဂံၢ်တၢ်ဘါ, ဒီးအိၣ်မူကဲထီၣ်တၢ်ဆိၣ်ဂ့ၤဆိၣ်ဝါန့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသးန့ၣ်လီၤ. တၢ်ဘျုးဒိၣ်မးလီၤ. အခဲအံၤပကနၢ်ဟူဘၣ်တၢ်သးဝံၣ်လၢပဝဲမိၢ်ပိာ်မုၣ်ပိာ်မၢၤသ့ၣ်တဖၣ်န့ၣ်လီၤ. ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤပသရၣ်မုၣ် မုၢ်ၡ့အါ လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါ နာ်သပှၢ်တၢၢ်လၢကဲထီၣ်စ့ၢ်ကီးသးဂံၢ်ဘါလၢပဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်က့ၤ ပှၤမုၣ်ကရၢသ့ၣ်တဖၣ်ကိးဂၤဒဲး လၢဟ့ၣ်ထီၣ်တၢ်သးဝံၣ်လၢမုာ် ဒီးပသရၣ်သရၣ်မုၣ်သ့ၣ်တဖၣ်လၢဆှၢပှၤ လၢသိၣ်လိနဲၣ်ယုာ်ပှၤလၢတၢ်သူၣ်ဝံၣ်သးဆၢမ့ၢ်ဂ့ၤ လၢတၢ်ဒ့အဃိန့ၣ်လီၤ. ဒီးခဲအံၤပကလဲၤဆူတၢ်ထုကဖၣ်ဆၢကတီၢ်, ဒီးမုၢ်တဂီၤညါအံၤ ပှၤလၢကဘါထုကဖၣ်ဆၢဂ့ၤက့ၤပှၤ မ့ၢ်ဝဲဒၣ်ပညါသရၣ်မုၣ်တဘိစ့ၢ်ကီးန့ၣ်လီၤ. ဒီးပှၤလၢချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ်, ဒီးတနံၤညါအံၤ ပသ့ၣ်ညါဘၣ်လၢလီၤလီၤဆီဆီ ဖိခွါစီၤယိၤသးကူၣ်နူ အဝဲပှဲၤထီၣ်ဝဲဒၣ် 17 နံၣ်, ဒီးဖိခွါလၢၢ်မုၢ်လါဟ့ ပှဲၤထီၣ်စ့ၢ်ကီး 17 နံၣ်, ပကသ့ၣ်နီၣ်စ့ၢ်ကီးပဖိသးစၢ်ခံဂၤ လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပှၤလၢချုးန့ၢ်ဝဲဒၣ်နံၤအိၣ်ဖျဲၣ်ဆၢက့ၤ လၢတနံၤညါအံၤမ့ၢ်ဂ့ၤ တလါညါအံၤသ့ၣ်တဖၣ်အဂီၢ်, ဃုာ်ဒီးနံၣ်သးခုသ့ၣ်တဖၣ်အဂီၢ် ပကသ့ၣ်နီၣ်ဆၢဂ့ၤစ့ၢ်ကီးအီၤန့ၣ်တက့ၢ်. ဒီးတနံၤညါအံၤမ့ၢ်စ့ၢ်ကီး တၢ်အိၣ်ဖှိၣ်တၢ်ထုကဖၣ်ထါသွဲအသိး ပကသ့ၣ်နီၣ်ဘၣ်စ့ၢ်ကီးပခိၣ်ပနၢ် ပသရၣ်သရၣ်မုၣ် ပဒီပုၢ်ဒီဝဲၢ်သ့ၣ်တဖၣ် လၢကနုာ်လီၤတၢ်ထုကဖၣ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပှၤလၢဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်လီၤမုၢ်လီၤမၢ် တၢ်သူၣ်ဘၣ်ဖှီၣ်သးဘၣ်ယာ် တၢ်လီၤမုၢ်လီၤဖးသ့ၣ်တဖၣ်အဂီၢ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. တနံၤညါအံၤ ပှၤလၢလဲၤတၢ်က့ၤတၢ်သ့ၣ်တဖၣ်အဂီၢ် ဃုာ်ဒီးပညါစၢ်လါ ဒီးအဖိမုၣ်လၢတၢ်လဲၤတၢ်က့ၤ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ပှၤဆူးပှၤဆါသ့ၣ်တဖၣ် ပစံးဘျုးက့ၤ ကစၢ်သးဘိယွၤအဘျုးအဖှိၣ်လၢပညါဘီၣ်စံၣ်လီၤဘၣ် တၢ်ဆါဟံၣ်ဂ့ၤဘၣ်အဃိန့ၣ်လီၤ. ဒီးဒ်န့ၣ်အသိးလီၤ အဝဲဘၣ်ဆှၢဃာ်ဝဲဒၣ် biopsy အဃိသတးတၢ်ခဲလၢာ်ကဂ့ၤဝဲအဂီၢ်န့ၣ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ပညါအဲၣ်နၢ်မိၢ် အဝဲဘၣ်ကွၢ်ဆၢၣ်မဲာ်ဒီး ဆံၣ်တဂ့ၤအတၢ်ဆူးတၢ်ဆါ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ ပုၢ်ဒ့မုၣ်ဝါစတံၣ်မိၢ် အဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဒီးမဲာ်ချံ အဝဲကွဲးကါဝဲဝံၤလံ ဘၣ်ဆၣ်သနာ်က့ ပူၤလီၢ်ပူၤတ့ၢ်သ့ၣ်တဖၣ်အိၣ်ဒံးဝဲ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. ဒီးပမါလၢၢ်အမိၢ် လၢအိၣ်ဝဲဒၣ်လၢလီၢ်မံခိၣ်တၢ်ဆူးတၢ်ဆါအပူၤမ့ၢ်ဂ့ၤ, မိၢ်ပၢ်သူၣ်က့သးပှၢ်တနီၤ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ နီၢ်ခိတၢ်ဂံၢ်စၢ်ဘါစၢ် ဃုာ်ဒီးပဖံမုၣ်ကရ့မ့ၢ်ဂ့ၤ, ဒီးမိၢ်ပၢ်သူၣ်က့သးပှၢ်ခိၣ်နၢ်တနီၤ လၢအိၣ်လၢဆဲးကျိးန့ၣ်တီၤ ဒီးလၢသရိာ်ပူၤသ့ၣ်တဖၣ်မ့ၢ်ဂ့ၤ ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်တက့ၢ်. မုၢ်တဂီၤညါအံၤ တၢ်ဘူၣ်တၢ်ဘါဝံၤအလီၢ်ခံ ပသရၣ်ကျိာ်ဝါ အိၣ်စ့ၢ်ကီးဒီးတၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ ကွဲမုာ်စ့ၢ်ကီးပှၤကိးဂၤဒဲး လၢပကလဲၤဒီးဘူၣ်သကိးဘါသကိးတၢ်စ့ၢ်ကီးန့ၣ်လီၤ. ဒီးမုၢ်တဂီၤညါအံၤ ပစံးဘျုးက့ၤကစၢ်ယွၤအဘျုးအဖှိၣ် လၢဆိၣ်ဂ့ၤပှၤ အိၣ်ဒီးပှၤ ပတၢ်ဘူၣ်တၢ်ဘါလဲၤအသးဂ့ၤဘၣ်အဃိန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်စ့ၢ်ကီး ဒီပုၢ်ဒီဝဲၢ်ပိာ်မုၣ်ကရၢသ့ၣ်တဖၣ်မ့ၢ်ဂ့ၤ, ဒီပုၢ်ဒီဝဲၢ်သ့ၣ်တဖၣ်လၢမၤသကိးတၢ်ကိးဂၤဒဲး လၢဆှၢပှၤ လၢတၢ်ဘူၣ်တၢ်ဘါတကတီၢ်ညါအံၤ ပစံးဘျုးဘၣ်စ့ၢ်ကီးသုဒိၣ်မးစ့ၢ်ကီးန့ၣ်လီၤ. ပစံးဘျုးဆိပာ်စၢၤပသရၣ်ဒိၣ် လၢကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ်က့ၤယွၤပှၤဂီၢ်မုၢ်ကိးဂၤဒဲး လၢအိၣ်လၢဆဲးကျိးန့ၣ်တီၤမ့ၢ်ဂ့ၤ, လၢသရိာ်ပူၤမ့ၢ်ဂ့ၤ, ပဝဲတဂၤစုာ်စုာ် လၢမုၢ်တဂီၤညါအံၤ ပဟဲဒီးသုးဘူးသးဆူကစၢ်သးဘိယွၤအအိၣ်, နာ်သပှၢ်တၢၢ်လၢကစၢ်သးဘိယွၤကဆိၣ်ဂ့ၤက့ၤသု, အိၣ်ဒီးသုလဲၤတၢ်ဒီးသု, သုကဒိးန့ၢ်ဘၣ်သးတၢ်မုာ်တၢ်ခုၣ် သးတၢ်ဃူတၢ်ဖိးလၢယွၤ, မ့ၢ်တၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ဒီးခဲအံၤပကရူၢ်သကိး ပမီထိၣ်မ့ၢ်ဝံၤ ဒီးတၢ်ထုကဖၣ်ဆၢကတီၢ်တၢ်သးဝံၣ်ထဲတဆၢမ့ၢ်ဝံၤ ဒီးပညါနီၢ်ကစၢ်ဒၣ်ဝဲကဘါထုကဖၣ်လၢပဂီၢ်မ့ၢ်ဝံၤ ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးကျဲအၢအိၣ်ဒီး ယကဒိကနၣ်အီၤလၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ကပၤသကိးလၢသးတဖျၢၣ်ဃီ, ပပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤလၢသးဒီဖျၢၣ်လီၤ. နအဲၣ်ပှၤ နပာ်မူပှၤ, နဟ့ၣ်ပှၤတၢ်ဆၢကတီၢ်လၢပကသုးဘူးဃီၤပသးဆူနအိၣ်ထီဘိတဘိယူၢ်ဃီ, ပှဲၤဒီးတၢ်သဘျ့အဃိသတးဒီး ပစံးဘျုးနၤဒိၣ်မးန့ၣ်လီၤ. ပအိၣ်ဘၣ်လၢဆၢကတီၢ်ကိၢ်ဂီၤကီခဲ အလွဲၢ်သ့ၣ်တဖၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့ဒီးနဘျုးနဖှိၣ် တစှၤလီၤလၢပဂီၢ်နီတဘျီဘၣ်, ပအိၣ်မူအိၣ်ဂဲၤဘၣ်, ပအီၣ်ဘၣ်အီဘၣ်, ဖံးမၤလဲၤက့ၤ, အိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့တကးဒံးဘၣ်, ပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီအဃိ တၢ်ဘျုးဒိၣ်မးန့ၣ်လီၤ. အဒိၣ်ကတၢၢ် နပာ်လီၤန့ၢ်ပှၤခရံာ်တၢ်အိၣ်ဖှိၣ် လၢပကဟဲပာ်ဖှိၣ်ပသးဒီးဘူၣ်ထီၣ်ဘါထီၣ်နၤ တဆၢကတီၢ်ဘၣ်တဆၢကတီၢ်ကိးနံၣ်အဃိ တၢ်ဘျုးဒိၣ်မးန့ၣ်လီၤ. မ်နမံဘၣ်တၢ်ပာ်စီဆှံအီၤ မၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ထံၣ်ညါအံၤ တဂီၤညါအံၤ ပဝဲသ့ၣ်မိၢ်ပိာ်မုၣ်ကရၢသ့ၣ်တဖၣ် န့ၢ်ပှၤတၢ်ခွဲးတၢ်ယာ်လၢ ပကဘၣ်တီခိၣ်ရိၣ်မဲ ဒီးပာ်ဖှိၣ်ပသး ဒီးမၤလၤကပီၤနၤအဃိ တၢ်ဘျုးဒိၣ်မးန့ၣ်လီၤ. ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ သူၣ်က့သးပှၢ် ဒီပုၢ်ဒီဝဲၢ်သ့ၣ်တဖၣ်လၢသရိာ်စိမိပူၤ လၢပဘါသကိးတၢ်လၢသးတဖျၢၣ်ဃီ တကးဒံးဘၣ် လၢဆဲးကျိးန့ၢ်တီသ့ၣ်တဖၣ် လၢထံလီၢ်ကီၢ်ပူၤမ့ၢ်ဂ့ၤ, ထံဆၢကီၢ်ဆၢမ့ၢ်ဂ့ၤ, ထံဂၤကီၢ်ဂၤမ့ၢ်ဂ့ၤ, ပအိၣ်စ့ၢ်ကီးဒီးခိၣ်နၢ်မိၢ်ပၢ်သရၣ်သမါ ဒီပုၢ်ဒီဝဲၢ်ဖိလံၤသ့ၣ်တဖၣ် လၢတၢ်ဆၢကတီၢ်တဒ်သိးဘၣ်, တၢ်အိၣ်သးတဒ်သိးဘၣ်, ဘၣ်ဆၣ်သနာ်က့ဒီးလၢသးတဖျၢၣ်ဃီ ပသုးဘူးဃီၤဘၣ်ပသးဆူနအိၣ်အဃိသတးဒီး ပစံးဘျုးနၤလၢသးဒီဖျၢၣ်န့ၣ်လီၤ. ပၢ်ယွၤဧၢ, ဆၢကတီၢ်ခဲအံၤ နီၢ်ကစၢ်ဒၣ်ယဲ ဒိးန့ၢ်ဘၣ်တၢ်ခွဲးတၢ်ယာ် လၢပှၤခဲလၢာ်အခၢၣ်စး ဘၣ်အိၣ်ဒီးတၢ်သကွံာ်ကညးနၤန့ၣ်လီၤ. ဝံသးစူၤကွၢ်ကပာ်ကွံာ် ယတၢ်ဂံၢ်စၢ်ဘါစၢ် ဒီးပဝဲသ့ၣ်ကိးဂၤဒဲးပတၢ်ဂံၢ်စၢ်ဘါစၢ်, ယတၢ်ဃ့ကညးနၤ, ပတၢ်ဃ့ကညးနၤအံၤ ကမ့ၢ်ဝဲဒၣ်လၢတၢ်ဘၣ်နသး ဒီးကကၢကီၢ်ဒီးနတၢ်ဆိၣ်ဂ့ၤန့ၣ် ဝံသးစူၤမၤစၢၤဘၣ်န့ၣ်တက့ၢ်. အဆိကတၢၢ် ပစံးဘျုးနၤလၢတဂီၤညါအံၤ ပဟဲပာ်ဖှိၣ်ပသး ဒီးပနၢ်ဟူဘၣ်ကစၢ်အကလုၢ်ကထါသ့ၣ်တဖၣ် လုၢ်ဒိၣ်ပှ့ၤဒိၣ်ဒိၣ်မး, ပအိၣ်ဒီးပဖိမုၣ်သရၣ်မုၣ်လၢ ဒုးသ့ၣ်နီၣ်ထီၣ်က့ၤပှၤလၢ ကစၢ်အိၣ်ဒီးပှၤထီဘိလီၤ. ပမ့ၢ်ကစၢ်အတၢ်လီၤ. ကစၢ်မ့ၢ်ပတၢ်လီၤ. အါစုအါဘျီန့ၣ် ပသးပ့ၤနီၣ်, ဒီးပလူၤပသးပမၤပတၢ် ပဆိကမိၣ်ဒိၣ်လီၤပသးလၢပမ့ၢ်ဒၣ်ပတၢ်ဒၣ်ဝဲလီၤ. အဃိဝံသးစူၤကွၢ်ကပာ်ကွံာ်ဘၣ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ထီဘိပကသ့ၣ်နီၣ်လီၤပသးလၢ ပမ့ၢ်ကစၢ်အတၢ်လီၤ. ကစၢ်အိၣ်ဒီးပှၤလီၤ. ကစၢ်မ့ၢ်စ့ၢ်ကီးပတၢ်လီၤ. အဃိပကပာ်လုၢ်ပာ်ပှ့ၤကစၢ်, ပကအိၣ်ဒီးတၢ်အဲၣ်ကစၢ်ပျံၤကစၢ်, သန့ၤသးလၢကစၢ်အါထီၣ်လၢပတၢ်အိၣ်မူပူၤ, ပကမူဒ်တၢ်ဘၣ်ကစၢ်အသးအသိးကသ့, ပသုတမ့ၢ်ပှၤသ့ၣ်တဖၣ်လၢသးပ့ၤနီၣ်ပတၢ်မ့ၢ်တၢ်တဂ့ၤ, ပမ့ၢ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢကစၢ်ပှ့ၤက့ၤပှၤလၢကစၢ်အသွံၣ်စီဆှံ, ဒီးပကအိၣ်မူမၤလၤကပီၤကစၢ်လၢပတၢ်အိၣ်မူပူၤ အါထီၣ်ကသ့အဂီၢ်စ့ၢ်ကီးန့ၣ်, ဝံသးစူၤပၢပၢၢ်ဒီးမၤစၢၤဘၣ်ပှၤန့ၣ်တက့ၢ်. ဆိၣ်ဂ့ၤဘၣ်ပဖိမုၣ်သရၣ်မုၣ် လၢအတၢ်အိၣ်မူပူၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်ပှၤတဂၤလၢလုၢ်ထီၣ်သးမျးကယၤပှဲၤပှဲၤ လၢတၢ်သးခုကစီၣ်တၢ်ဖံးတၢ်မၤ, ဃုာ်ဒီးဝၤသးဘိလၢတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. မ့ၢ်ဒၣ်ပှၤသးစၢ်သ့ၣ်တဖၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤ, ဒ်ဆၢမၤဝဲတၢ်သးခုကစီၣ်တၢ်ဖံးတၢ်မၤအသိးန့ၣ် မၤဝဲကန့ၢ်ကသ့အဂီၢ်စ့ၢ်ကီး, ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ, သုးကျဲၤတၢ်လၢအဝဲသ့ၣ်အဂီၢ်, ဒီးသူဘၣ်အဝဲသ့ၣ်ဒိၣ်ဒိၣ်မုၢ်မုၢ်, ဆိၣ်ဂ့ၤဘၣ်ဖိမုၣ်ဖိခွါခံဂၤ, ဒီးမိၢ်ပၢ်ခံခီယၢ်ဘး ဒီပုၢ်ဝဲၢ်ခံခီယၢ်ဘးသ့ၣ်တဖၣ် လၢဘီမုၢ်တၢ်သးခုကစီၣ်အဂီၢ်စ့ၢ်ကီး, မ့ၢ်ပတၢ်ဆၢဂ့ၤဃ့ဘါထုကဖၣ်န့ၣ်လီၤ. ပစံးဘျုးကစၢ်သးဘိဒိၣ်မး လၢတနံၤညါအံၤ ပအိၣ်ဒီးပဖိပလံၤသ့ၣ်တဖၣ် ကအိၣ်ဝဲ သူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ်သ့ၣ်တဖၣ်လၢ ဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤသ့ၣ်တဖၣ် ကအိၣ်ဝဲဒၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဒ်ပသ့ၣ်ညါဘၣ်တနီၤအသိးန့ၣ် ပဖိခွါလီၤဒိၣ်ထူ တနံၤညါအံၤစ့ၢ်ကီး ဒိးန့ၢ်ဝဲဒၣ် တၢ်အိၣ်ဖျဲၣ်ဆၢက့ၤန့ၣ်လီၤ. ဆၢဂ့ၤဘၣ်ဖိခွါဖိ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအတၢ်ဒိၣ်ထီၣ် ကမ့ၢ်ဖိခွါလုၢ်ဒိၣ်ပှ့ၤဒိၣ်တဂၤ လၢပာ်ဒိၣ်ကစၢ် လဲၤတၢ်လၢတၢ်ဘၣ်ကစၢ်အသး, ဒီးကမ့ၢ်ဖိခွါလုၢ်ဒိၣ်ပှ့ၤဒိၣ်တဂၤလၢ ဒုးသးခုမိၢ်ပၢ်တကးဘၣ် ဒုးသးခုကစၢ်သးဘိ ကဒိးန့ၢ်တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီလၢအတၢ်အိၣ်မူပူၤ, ဒီးကမ့ၢ်ဖိခွါတဂၤလၢမူဒီးမၤလၤကပီၤကစၢ်ယွၤလၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်အီၤန့ၣ်တက့ၢ်. ဆိၣ်ဂ့ၤအမိၢ်အပၢ် ဒီးကယဲၢ်ပှၤလၢဘၣ်ထွဲဒီးအီၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးတဘျီဃီဃုာ်လီၤ. ပအိၣ်ဒီးပဖိမုၣ်ဆူန့ၣ် လၢတနံၤညါအံၤစ့ၢ်ကီးဒိးန့ၢ်တၢ်အိၣ်ဖျဲၣ်ဆၢက့ၤန့ၣ်လီၤ. ပၢ်သးဘိယွၤဧၢ, မ့မ့ၢ်ဖိမုၣ်ဆံး ဘၣ်ဆၣ်သနာ်က့ဒီးဒိၣ်ထီၣ်ဘၣ်လၢကစၢ်အကလုၢ်ကထါအပူၤ, ဒိၣ်ထီၣ်ဘၣ်လၢမိၢ်ဂ့ၤပၢ်ဝါ အဃိသတးဒီး အတၢ်ဒိၣ်ထီၣ်ကဃံလၤလၢယွၤဒီးပှၤကညီအမဲာ်ညါ လၢတၢ်အိၣ်မူအပူၤ လၢတၢ်ဖံးလိမၤဒိးမ့ၢ်ဂ့ၤ, လၢတၢ်အိၣ်တၢ်ဆိးလၢဟံၣ်ပူၤဃီပူၤမ့ၢ်ဂ့ၤ, ကမ့ၢ်ဖိမုၣ်တဂၤလၢဒိကနၣ်မိၢ်ပၢ်ကလုၢ်ကထါ, သရၣ်သမါသ့ၣ်တဖၣ်အကလုၢ်ကထါ, လၢတၢ်ကူၣ်ဘၣ်ကူၣ်သ့စ့ၢ်ကီး ကမ့ၢ်ပှၤတဂၤလၢ ဂုာ်ကျဲးစၢးဒီးဖျီၣ်စိ ကဲထီၣ်ပှၤခိၣ်ဒိၣ်နၢ်လဲၢ်လၢအစိၤအဆၢကတီၢ်ဒၣ်ဝဲ, ဒီးကမ့ၢ်ဖိမုၣ်တဂၤလၢ သ့ၣ်ညါကစၢ်လၢတၢ်ကိးမံၤဒဲးအပူၤ, ဒီးမၤလၤကပီၤကစၢ်လၢအတၢ်အိၣ်မူအပူၤ, ကဒိးန့ၢ်တၢ်အိၣ်ဖျဲၣ်ဆၢက့ၤလၢခါဆူညါအဝီတဖၣ်အဝီ ပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ်, ဆိၣ်ဂ့ၤအီၤ ဒီးဆိၣ်ဂ့ၤမိၢ်ပၢ် ဖံဖုသ့ၣ်တဖၣ် မုၢ်ဂၢ်ဖါတံၢ်သ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်ပသ့ၣ်နီၣ်ထီၣ်ပလံၤခွါဖိ လီၢ်မုၢ်လါဟ့စ့ၢ်ကီးန့ၣ်လီၤ. တနံၤညါအံၤဒိးန့ၢ်ဝဲဒၣ်တၢ်အိၣ်ဖျဲၣ်ဆၢက့ၤ 17 ဝီတီတီန့ၣ်လီၤ. ဆိၣ်ဂ့ၤအီၤလၢအတၢ်အိၣ်မူပူၤ, မ့ၢ်ဖိခွါတဂၤလၢမၤလိတၢ်လၢကၠိဒီးမ့ၢ်စ့ၢ်ကီးဖိခွါတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့ တၢ်သးစဲလၢတၢ်လိာ်ခိၣ်လိာ်ကွဲတခီပၤစ့ၢ်ကီးန့ၣ်လီၤ. ဒီးဘၣ်အိၣ်ဝဲဒၣ်လၢ border လီၤ. မ့ၢ်စ့ၢ်ကီးပှၤသးစၢ်အဃိသတးဒီး လၢတၢ်ရ့တံၤရ့သကိးမ့ၢ်ဂ့ၤ, လၢတၢ်မၤလိမၤဒိးမ့ၢ်ဂ့ၤ, ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်အၢတၢ်သီ ဒ်အမ့ၢ်ဖိခွါတဂၤလၢအိၣ်ဒီးတၢ်နုာ်လိၤနၢ်လိၤတၢ်သးဆါအသိးဒီး ကကဲဘျုးကဲဖှိၣ်လၢအတၢ်အိၣ်မူပူၤ, ကမ့ၢ်ဖိခွါတဂၤလၢဒုးသးခုအမိၢ် ဒီးအဒီပုၢ်ဝဲၢ်သ့ၣ်တဖၣ် လၢအတၢ်အိၣ်မူဆူညါ ကကဲထီၣ်ပှၤခိၣ်ဒိၣ်နၢ်လဲၢ် ပှၤလုၢ်ဒိၣ်ပှ့ၤဒိၣ်လၢ မၤလၤကပီၤကစၢ်လၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤအီၤန့ၣ်လီၤ. ဆိၣ်ဂ့ၤအီၤလၢတနံၤညါအံၤကအိၣ်ဒီးတၢ်သးခု ဒီးဖံမ့ၢ်ဂ့ၤ မိၢ်မ့ၢ်ဂ့ၤ ကအိၣ်ဒီးတၢ်သးခုစံးဘျုးကစၢ်ယွၤန့ၣ် ပသးဒ့ဒီအလီၢ်တအိၣ်ဘၣ်. အနီၢ်ကစၢ်ဒၣ်ဝဲစ့ၢ်ကီး ကအးလီၤသးလၢကစၢ်အစုပူၤ ကဒိၣ်ထီၣ်ဃံလၤ လၢနီၢ်ခိနီၢ်သး ကဒိးန့ၢ်တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီလၢခါဆူညါကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤအီၤစ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်ပဖိခွါ စီၤယိၤသးကူနူစ့ၢ်ကီးလီၤ. အဝဲစ့ၢ်ကီးတနံၤညါအံၤ ဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤ 17 ဝီတဝီတီတီစ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ လၢအတၢ်အိၣ်မူဆူညါ ကမ့ၢ်ဖိခွါတဂၤလၢ ပာ်ဒိၣ်ကစၢ်လၢတၢ်ကိးမံၤဒဲးအပူၤ လၢသးစၢ်အဆၢကတီၢ် ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ ကပာ်ဒိၣ်ကစၢ် ကလဲၤတၢ်ဒီးတၢ်ဘၣ်ကစၢ်အသး ကမ့ၢ်ဖိခွါတဂၤလၢမၤန့ၢ်တၢ်မၤနၢၤတၢ်လၢအတၢ်အိၣ်မူပူၤ ကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢအဂီၢ်ဒီးဆၢဂ့ၤအီၤန့ၣ်လီၤ. ပၢ်ယွၤဧၢ, မၤစၢၤဘၣ်ဒ်သိးအဝဲစ့ၢ်ကီးကဒိးန့ၢ်တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီလၢခါဆူညါမုၢ်နွံမုၢ်သီ ကအိၣ်ဒီးတၢ်သးခုစံးဘျုးကစၢ်ယွၤဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ဒီးပသ့ၣ်နီၣ်ထီၣ်ဘၣ်စ့ၢ်ကီး ပဖိမုၣ်ဖီထိၣ်ကီၢ်စ့ၢ်ကီးန့ၣ်လီၤ. တနံၤညါအံၤစ့ၢ်ကီး အဝဲဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤ 14 ဝီတဝီလီၤ. မ့ၢ်ဖိမုၣ်ဖိတဂၤလၢနုာ်လီၤနၢ်လိၤ ဒီးလၢတၢ်ကူၣ်ဘၣ်ကူၣ်သ့စ့ၢ်ကီး ဂုာ်ကျဲးစၢးဝဲဒီးမ့ၢ်ပှၤတဂၤလၢ ဖျဲးဒိၣ်မးအဃိသတးဒီး ကဲထီၣ်တၢ်သးခုလၢမိၢ်ပၢ်မုၢ်ဂၢ်ဖါတံၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒ်ဒိၣ်ထီၣ်ဘၣ်လၢထူကလုၢ်ယွၤကထါအပူၤအသိးဒီး ကမ့ၢ်ဖိမုၣ်တဂၤလၢပာ်ဒိၣ်ကစၢ်လဲၤတၢ်လၢတၢ်ဘၣ်ကစၢ်အသး ဒိၣ်ထီၣ်ပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်အၢတၢ်သီ ကကဲထီၣ်ဖိမုၣ်လုၢ်ဒိၣ်ပှ့ၤဒိၣ်တဂၤလၢ ဒုးသးခုမိၢ်ပၢ်မုၢ်ဂၢ်ဖါတံၢ်သ့ၣ်တဖၣ် ဒီးမူမၤလၤကပီၤကစၢ်ယွၤလၢအတၢ်အိၣ်မူအပူၤ ကကဲထီၣ်ပှၤလုၢ်ဒိၣ်ပှ့ၤဒိၣ် ကဒိးန့ၢ်တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ဒီးပှၤအဂုၤအဂၤသ့ၣ်တဖၣ်ကအိၣ်ဝဲအါမး ပတသ့ၣ်ညါဘၣ် ပဆၢဂ့ၤဘၣ်ကယဲၢ်ပှၤ ဒိးစံးပျံၤသွါခဲလၢာ်လၢဒိးန့ၢ်တၢ်အိၣ်ဖျဲၣ်ဆၢက့ၤလၢလါ March တလါညါအံၤကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ သူၣ်ခုသးခုလၢနီၢ်ခိနီၢ်သး ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်လဲၤတၢ်လၢတၢ်ဘၣ်ကစၢ်အသး ဒီးဘၣ်ဘျုးဘၣ်ဆိၣ်ဂ့ၤ ထူးထူးတီၤတီၤလၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. တဘျီဃီဃုာ်လီၤ ပဆၢဂ့ၤဘၣ်ကယဲၢ်ဟံၣ်ဒူၣ်ဃီထၢသ့ၣ်တဖၣ်လၢဒိးန့ၢ်ဘၣ် တၢ်တ့တၢ်ဖျီအနံၣ်ဆၢဆၢနံၣ်သးခုသ့ၣ်တဖၣ်စ့ၢ်ကီးန့ၣ်လီၤ. အိၣ်တပူၤလၢ်လၢ် ကမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်လၢ ပာ်ဒိၣ်ကစၢ်လဲၤတၢ်လၢတၢ်ဘၣ်ကစၢ်အသး အိၣ်မူလီၣ်ဖျါထီၣ် ခရံာ်ဖိဟံၣ်ဖိဃီဖိတံၢ်နီၢ် လီၣ်ဖျါထီၣ်ယွၤအလၤကပီၤ ဒီးကကဲထီၣ်ဒိဂ့ၤတဲာ်ဘၣ် ကကဲထီၣ်တၢ်ကွၢ်လိလၢအဘၢၣ်ကဝီၤသ့ၣ်တဖၣ်ကသ့ ကဘၣ်ဘျုးဘၣ်ဖှိၣ် ထူးထူးတီၤတီၤ စုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်စ့ၢ်ကီး တၢ်အလွဲၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ် ကဘၣ်ဘျုးဘၣ်ဖှိၣ်လၢကစၢ်သးဘိ ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်လဲၤတၢ်လၢတၢ်ဘၣ်ကစၢ်အသး ထီဘိတဘိယူၢ်ဃီကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်သးဘိဒိၣ်မးန့ၣ်လီၤ. ပဝဲသ့ၣ်တဖၣ် ပအိၣ်ဘၣ်ဒီး ပအိၣ်ဘၣ်လၢခရံာ်တၢ်အိၣ်ဖှိၣ်တဖှိၣ်အံၤ, ဒီးပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဒိၣ်မး, ထီဘိပမၤလိဘၣ်ကစၢ်ကလုၢ်ကထါ, ပနၢ်ဟူဘၣ်ကစၢ်အကလုၢ်ကထါတကးဘၣ် ပအိၣ်ဒီးခိၣ်နၢ်သရၣ်သမါလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ သိၣ်လိနဲၣ်ယုၤပှၤ ထုးစုနဲၣ်ကျဲပှၤ အဃိသတးဒီး ပစံးဘျုးကစၢ်သးဘိဒိၣ်မးန့ၣ်လီၤ. ခရံာ်တၢ်အိၣ်ဖှိၣ် အိၣ်ဒီးပှၤကွၢ်သိလၢနနာ်န့ၢ်အီၤ, နပာ်လီၤအီၤလၢခရံာ်တၢ်အိၣ်ဖှိၣ်ပူၤ, ဒ်သိးကတီခိၣ်ရိၣ်မဲ ကထုးစုနဲၣ်ကျဲနသိသ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်ပသရၣ်ဒိၣ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဒ်နသူတ့ၢ်အီၤအသိး, ဆိၣ်ဂ့ၤအီၤ ဟ့ၣ်အီၤတၢ်ထံၣ်တၢ်သ့ၣ်ညါ, တၢ်ကူၣ်ဘၣ်ကူၣ်သ့လၢအဟဲလၢကစၢ်သးဘိ, ဒီးခါဆူညါမုၢ်နံၤမုၢ်သီ ကမၤလၤကပီၤဘၣ်ဒံးနၤဖးဒိၣ်ဖးဒိၣ်လၢအတၢ်အိၣ်မူပူၤ, ဒ်ကကဲထီၣ်တၢ်ဃုထၢ ဒ်ကဲတ့ၢ်တၢ်ဃုထၢသပၢၤလၢကပီၤဖးဒိၣ်အသိးဒီး ခါဆူညါစ့ၢ်ကီး ကကပီၤလၢဟီၣ်ခိၣ်ဒီတဖျၢၣ်ကသ့စ့ၢ်ကီးန့ၣ်, ဆိၣ်ဂ့ၤအီၤဒ်သိးကမၤလၤကပီၤဘၣ်နၤဒ်ဆၢမၤဝဲအသိးကသ့စ့ၢ်ကီးန့ၣ်တက့ၢ်. ဆိၣ်ဂ့ၤပသရၣ်မုၣ်လၢဆၢထၢၣ်သဃဲၤဒီးအီၤ, မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤလၢနဃုထၢတ့ၢ်လၢကကဲထီၣ်တၢ်မၤစၢၤလၢပသရၣ်အဂီၢ်စ့ၢ်ကီးန့ၣ်လီၤ. ဒီးမ့ၢ်စ့ၢ်ကီး ပတၢ်အိၣ်ဖှိၣ်အမိၢ်လၢလုၢ်ဒိၣ်ပှ့ၤဒိၣ် လၢအိၣ်ဒီးတၢ်ကူၣ်သ့ အိၣ်ဒီးတၢ်သ့ၣ်ညါ တကးဘၣ်တၢ်သုးတၢ်ကျဲၤလၢဘၣ်မၤဝဲ မူဒါလဲၤလီၤဘၣ်အီၤ မၤဝဲကစုဒု ပှဲၤဒီးတၢ်နံၤကမှံ ဒီးတကအုကစွါနီတဘျီဘၣ် အိၣ်စ့ၢ်ကီးဒီးမူဒါလၢကဘၣ်အံးထွဲကွၢ်ထွဲဖိမုၣ်ဖိခွါခံဂၤ အဃိသတးဒီးပၢ်သးဘိယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤ ဒ်နဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်ဘၣ်ဖးသ့အသိး ခါဆူညါမုၢ်နံၤမုၢ်သီစ့ၢ်ကီး ဆိၣ်ဂ့ၤအီၤလၢလၢပှဲၤပှဲၤလၢနီၢ်ခိနီၢ်သး ဒီးလၢတၢ်ဖံးတၢ်မၤတခါလၢ်လၢ် ကစၢ်ယွၤကအိၣ်ဒီးအီၤ, ဒီးလၢတၢ်သးခုကစီၣ်တၢ်ဖံးတၢ်မၤမ့ၢ်ဂ့ၤ, လၢတၢ်သိၣ်လိနဲၣ်ယုၤဖိဒံဖိသၣ်လၢတၢ်ဒ့တၢ်အူသ့ၣ်တဖၣ်မ့ၢ်ဂ့ၤ, တကးဒံးဘၣ် လၢတၢ်အံးထွဲကွၢ်ထွဲ ယွၤအပှၤဂီၢ်မုၢ် ထုးစုနဲၣ်ကျဲယွၤအပှၤဂီၢ်မုၢ်လၢအလီၢ်လၢအသနၢၣ်ဒၣ်ဝဲစ့ၢ်ကီး ကမ့ၢ် ကအိၣ်ဒီးတၢ်ကူၣ်သ့ ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒီးပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢဟဲအိၣ်သကိးပှၤလၢကၠိကရၢၢ်ပူၤစ့ၢ်ကီး ပသရၣ်မုၣ်အနီၢ်ကစၢ်ဒၣ်ဝဲ အံးထွဲကွၢ်ထွဲအဝဲသ့ၣ်လၢတၢ်ကိးကပၤဒဲး အဃိသတးဒီးပၢ်ဧၢ, ဆိၣ်ဂ့ၤဘၣ်ပသရၣ်မုၣ် ကလၢလၢပှဲၤပှဲၤလၢအတၢ်အိၣ်မူပူၤ, မူဒါလၢလီၤဘၣ်ဝဲသ့ၣ်တဖၣ်န့ၣ်ဃၢဒိၣ်မး, ဘၣ်ဆၣ်ဒီးမၤဝဲန့ၣ် မၤဝဲသ့လၢကစၢ်အဘျုးအဖှိၣ်လီၤ. အဃိသတးဒီးပၢ်ယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤ, သူအီၤလၢခါဆူညါမုၢ်နံၤမုၢ်သီဒိၣ်ဒိၣ်မုၢ်မုၢ်, မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ဖိမုၣ်ဖိခွါခံဂၤစ့ၢ်ကီး ကဘၣ်ဒုးဒိၣ်ထီၣ်ဝဲလီၤ. ကစၢ်ယွၤဧၢ, ဒုးဒိၣ်ထီၣ်စၢၤအီၤ ဒီးမၤစၢၤဘၣ်ဒ်သိး ပလံၤမုၣ်လံၤခွါဖိခံဂၤ ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ဒီးဒ်မိၢ်ပၢ်သ့ၣ်တဖၣ်မၤတ့ၢ်တၢ်မၤလၢယွၤအဘီအမုၢ်အဂီၢ်အသိးဒီး အဝဲသ့ၣ်ခံဂၤ ကမ့ၢ်ဖိမုၣ်ဖိခွါခံဂၤလၢမၤတၢ်သ့န့ၢ်အါန့ၢ် မိၢ်ပၢ်ခီဖျိကစၢ်အဘျုးအဖှိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်လုၢ်ထီၣ်အဝဲသ့ၣ် ဒီးဃ့ဘါထုကဖၣ်ဆၢဂ့ၤအဝဲသ့ၣ်စ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးမိၢ်ပၢ်ခံခီယာ်ဘး ဒီပုၢ်ဝဲၢ်ခံခီယာ်ဘးစ့ၢ်ကီးန့ၣ်လီၤ. မိၢ်ပၢ်သ့ၣ်တဖၣ်အိၣ်လၢသးပှၢ်ဆၢကတီၢ်လံ, လိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးစ့ၢ်ကီးန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဘၣ်လၢလၢပှဲၤပှဲၤ, ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒ်အမ့ၢ်ပှၤမၤတၢ်သးခုကစီၣ်သ့ၣ်တဖၣ်အသိးဒီး ကသးခုဘၣ်လၢကစၢ်အပူၤ ဃုာ်ဒီးဖိလံၤသ့ၣ်တဖၣ်လၢခါဆူညါမုၢ်နံၤမုၢ်သီကသ့အဂီၢ်စ့ၢ်ကီးန့ၣ် ပၢပှဲၤဘၣ်စ့ၢ်ကီးန့ၣ်တက့ၢ်. လီၤဆီဒၣ်တၢ်လၢပသိးပကျါ ပဖံဖံသရၣ်မုၣ်အနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢလုၢ်ထီၣ်အသးလၢတၢ်ဒ့တၢ်အူ ထုးစုနဲၣ်ကျဲပှၤထီဘိတဘိယူၢ်ဃီန့ၣ်လီၤ. တဘျီတဘျီ တၢ်အိၣ်ဆူၣ်အိၣ်ချ့ တလၢပှဲၤဘၣ်တဆံးတက့ၢ်အိၣ်ဝဲဒၣ်န့ၣ်လီၤ. ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ဆူးတၢ်ဆါလၢအိၣ်ဒီးအီၤမၤဘျါက့ၤ ဒီးကအိၣ်ဆူၣ်အိၣ်ချ့သူၣ်ခုသးခုဘၣ်ဒံးလၢကစၢ်အပူၤ ကသ့အဂီၢ်စ့ၢ်ကီးန့ၣ် ပၢပှဲၤဘၣ်အီၤလီၤဆီဒၣ်တၢ်စ့ၢ်ကီးန့ၣ်တက့ၢ်. လၢခရံာ်တၢ်အိၣ်ဖှိၣ် ပအိၣ်ဒီးခိၣ်နၢ်သရၣ်သမါသ့ၣ်တဖၣ်လၢမၤသကိးတၢ်လၢ တၢ်ခရံာ်တၢ်အိၣ်ဖှိၣ်တဖှိၣ်အံၤအပူၤအိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, အဝဲသ့ၣ်တဖၣ်န့ၣ် မ့မ့ၢ်လၢဆၢကတီၢ်လၢဘၣ်သုးလီၢ်သုးကျဲဘၣ်ဆၣ်သနာ်က့ဒီး နဆှၢလီၤလၢခရံာ်တၢ်အိၣ်ဖှိၣ်တဖှိၣ်အံၤပူၤဒီးမၤသကိးတၢ် ပှဲၤဒီးတၢ်သူၣ်ခုသးခုအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ် ပ သရၣ်သမါလၢမၤတၢ်သးခုကစီၣ်သ့ၣ်တဖၣ်ကိးဂၤဒဲး ဟံၣ်ဒူၣ်ဃီထၢကီၢ်ဒူၣ်ဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခုကဘၣ်ဘျုးဘၣ်ဖှိၣ်ထူထူတီၤတီၤလၢတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်စ့ၢ်ကီးန့ၣ်တက့ၢ်. လၢခရံာ်တၢ်အိၣ်ဖှိၣ်ပအိၣ်ဒီးခိၣ်နၢ်သရၣ်သမါသ့ၣ်တဖၣ် မိၢ်ပၢ်သူၣ်က့သးပှၢ်သ့ၣ်တဖၣ်လၢ ပအိၣ်ဒီးတၢ်ဃူတၢ်ဖိး မၤသကိးတၢ် ထုးစုနဲၣ်ကျဲပှၤ ဟ့ၣ်ကူၣ်ဟ့ၣ်ဖးပှၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤဒုးအိၣ်လၢသးပှၢ်အဆၢကတီၢ်လံ. ဘၣ်ဆၣ်သနာ်က့ဒီးလၢဘီမုၢ်တၢ်သးခုကစီၣ်အဂီၢ် မူသကိးမၤသကိးတုၤလၢမုၢ်မဆါတနံၤအံၤန့ၣ်လီၤ. အဃိသတးဒီး ဆိၣ်ဂ့ၤအဝဲသ့ၣ်ကိးဒံကိးဂၤဒဲး ကသးခုဘၣ်ဒံးလၢကစၢ်အပူၤ ခီဖျိထံၣ်ဘၣ်ဖိလံၤသ့ၣ်တဖၣ် လဲၤတၢ်လၢကစၢ်အကျဲမ့ၢ်ကျဲတီ ခရံာ်တၢ်အိၣ်ဖှိၣ်အိၣ်ဒီးအသူအသးအဒ့အဖီအလၢ်သ့ၣ်တဖၣ် ဃံဃံလၤလၤ ဒီးမၤလၤကပီၤဘၣ်ဒံးကစၢ်အဃိ အဝဲသ့ၣ်ကသးခုဒီး စံးဘျုးကစၢ်ယွၤဖးဒိၣ်ဖးဒိၣ်လၢအတၢ်အိၣ်မူပူၤကသ့န့ၣ် ပၢပၢၢ်ဘၣ်စ့ၢ်ကီးန့ၣ်တက့ၢ်. ပသ့ၣ်နီၣ်ထီၣ်ဘၣ်မိၢ်ပၢ်သ့ၣ်တဖၣ်လၢ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢသးပှၢ်အဆၢကတီၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ဝံသးစူၤဟ့ၣ်က့ၤအဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဟဲလၢသရိာ်စိမိၤပူၤမ့ၢ်တတုၤဘၣ်ဆၣ်သနာ်က့ဒီး လၢနီၢ်သးမ့ၢ်ပှၤသ့ၣ်တဖၣ်လၢ ဘူးဒီးကစၢ်ထီဘိတဘိယူၢ်ဃီ အဃိသတးဒီးကအိၣ်ဒီးတၢ်သူၣ်မံသးမုာ်ကသ့ ဖိလံၤလၢအံးထွဲကွၢ်ထွဲအဝဲသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်သူၣ်ထီသးထီ ကအိၣ်ဒီးတၢ်အဲၣ်တၢ်ကွံ တၢ်သူၣ်စူၤသးစူၤ ဒီးကမ့ၢ်ဖိလံၤသ့ၣ်တဖၣ်လၢဘၣ်ဘျုးဘၣ်ဖှိၣ်ကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ခရံာ်တၢ်အိၣ်ဖှိၣ် အိၣ်ဒီးဖိစၢၤသ့ၣ်တဖၣ် အိၣ်ဒီးပှၤပၢၤလီၢ်ဆ့ၣ်နီၤ အိၣ်ဒီးပှၤပၢၤတၢ်စုလီၢ်ခီၣ်ခိၣ်တကးဒံးဘၣ် အိၣ်ဒီး နဲၣ်ရွဲၣ် ဒီးအိၣ်ဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်အါမးစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပမ့ၢ်တယၢၤထီၣ်အမံၤဘၣ်ဆၣ်သနာ်က့ ကစၢ်ထံၣ်သ့ၣ်ညါလီၤ. မူသကိးမၤသကိး ဒ်သိးခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၤထီ ကမူဒီးကမၤလၤကပီၤဘၣ်ကစၢ်အဃိသတးဒီး ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲးတနီၤန့ၣ် တၢ်ဆူးတၢ်ဆါအိၣ်ဝဲဒၣ် ဘၣ်ဆၣ်ဒီးလၢ ကဘီမုၢ်တၢ်သးခုကစီၣ်အဂီၢ်တတ့ၢ်စၢ်လီၤအဂံၢ်အဘါဘၣ်. အဃိသတးဒီးဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး ကသးခုမုၢ်လၢ်ဘၣ်လၢကစၢ်အပူၤဒံး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့လၢနီၢ်ခိနီၢ်သးဒံးကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပအိၣ်ဒီးခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် ဟံၣ်ဒူၣ်ဃီထၢသ့ၣ်တဖၣ်အါမးစ့ၢ်ကီးန့ၣ်လီၤ. ခရံာ်တၢ်အိၣ်ဖှိၣ်ဖိမ့ၢ်ခရံာ်တၢ်အိၣ်ဖှိၣ်အဂံၢ်ဘါစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်ဟံၣ်ဒူၣ်ဃီထၢကိးဒူၣ်ဒဲး, အိၣ်ဒီးစုထံၣ်န့ၢ်တၢ်ဖံးတၢ်မၤလၢနဟ့ၣ်အဝဲသ့ၣ်တဖၣ်န့ၣ်လီၤ. ကသ့ၣ်ကဆီတၢ်ဖံးတၢ်မၤ, တၢ်ထူစံာ်လိာ်ပှဲၤ, တၢ်ဖဲခုဖဲသံး, ကိၣ်ဘၣ်တၢ်ဖံးတၢ်မၤ, ပဒိၣ်တၢ်ဖံးတၢ်မၤ, ဒီးတနီၤန့ၣ် ဘၣ်လဲၤမၤတၢ်လၢထံဂၤကီၢ်ဂၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အိၣ်တပူၤလၢ်လၢ်, ကမ့ၢ်ပှၤသ့ၣ်တဖၣ်လၢသ့ၣ်ညါလၢ ကစၢ်အိၣ်ဘူးဒီးအဝဲသ့ၣ် ဒီးအဝဲသ့ၣ်တဖၣ်စ့ၢ်ကီး ကအိၣ်ဘူးဒီးကစၢ်သးဘိ, ဒီးတၢ်ခဲလၢာ်န့ၣ် ကလဲၤအသးလၢကစၢ်အဘျုးအဖှိၣ်အပူၤ, လၢတၢ်ကီတၢ်ခဲအပူၤဒၣ်လဲာ်န့ၣ် အဝဲသ့ၣ်ကဘၣ်ဘျုးဘၣ်ဆိၣ်ဂ့ၤထူထူတီၤတီၤလီၤန့ၣ် ကပလၢၢ်ဘၣ်ဝဲထံထံဆးဆး ဒီးကအိၣ်ဒီးတၢ်သးခုစံးဘျုးကစၢ်ယွၤဖးဒိၣ်ဖးဒိၣ် ကသ့အဂီၢ်စ့ၢ်ကီးန့ၣ် ပၢပၢၢ်ဘၣ်ဟံၣ်ဒူၣ်ဃီထၢကိးဒူၣ်ဒဲးစ့ၢ်ကီးန့ၣ်တက့ၢ်. တၢ်ဖံးတၢ်မၤအဂီၢ် နီၢ်ခိတၢ်လုၢ်အီၣ်သးသမူအဂီၢ် ဘၣ်လဲၤက့ၤဖံးမၤလီၤ. အါစုအါဘျီတၢ်ကီတၢ်ခဲသ့ၣ်တဖၣ်ပၢၢ်ထီၣ်ဝဲလီၤ. ဘၣ်ဆၣ်ဒီးကစၢ်ယွၤဧၢ, ဆိၣ်ဂ့ၤဘၣ်နဖိနလံၤသ့ၣ်တဖၣ်, မၤပူၤမၤဖျဲးအဝဲသ့ၣ်ဒီးတၢ်ကီတၢ်ခဲတၢ်အၢတၢ်သီ ဒီးအဝဲသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်, လဲၤတၢ်လဲၤတၢ်ဘၣ်ကစၢ်အသး, ဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢအတၢ်အိၣ်မူပူၤ, မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီး တၢ်ဖီတၢ်တ့အလီၢ် လူၤသီဖီဒ့စ့ၢ်ကီးန့ၣ်လီၤ. ပဒ့မုၣ်သရၣ်မုၣ်အဲၣ်ထူ, ဒီခိၣ်ရိၣ်မဲ ပဖိမုၣ်သရၣ်မုၣ်အဲၣ်ခုၣ်ဖီ ကဲထီၣ်စုဒုၣ်စုတီၤလၢမိၢ်ပၢ်အဂီၢ် တကးဒံးဘၣ်လၢတၢ်ဖီတၢ်တ့အလီၢ် ပအိၣ်ဒီးဖိမုၣ်သ့ၣ်တဖၣ်လၢဟ့ၣ်လီၤသးလီၤ. အဝဲသ့ၣ်တဖၣ်ဒုးတဖျါလၢတၢ်မဲာ်ညါဘၣ် ဘၣ်ဆၣ်ဒီး လၢတၢ်လီၢ်ခံန့ၣ် မၤဝဲအဂ့ၤကတၢၢ် ဟ့ၣ်လီၤအသးလၢာ်ဂံၢ်လၢာ်ဘါစ့ၢ်ကီးန့ၣ်လီၤ. ထီဘိအိၣ်ဒီးတၢ်နံၤကမှံတၢ်သူၣ်ခုသးခုစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, ဟံၣ်ဒူၣ်ဃီထၢလၢဘၣ်ထွဲဒီးအဝဲသ့ၣ်စ့ၢ်ကီး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်ပှၤမၤတၢ်သးခုကစီၣ်လၢအသနၢၣ်ဒၣ်ဝဲသ့ၣ်တဖၣ်အဃိသတးဒီး ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ် ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကမၤလၤကပီၤဘၣ်ဒ်ကစၢ်ဒ်မၤတ့ၢ်ဝဲအသိး ကပှဲၤဒီးတၢ်သူၣ်ခုသးခုကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပဝဲသ့ၣ်တဖၣ် ပအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ပဟဲတုၤလၢသရိာ်စိမိအပူၤန့ၣ်လီၤ. ပသ့ၣ်နီၣ်ထီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်ဒုးအိၣ်ဝဲဒၣ်အါမးန့ၣ်လီၤ. ပှၤဘၣ် cancer သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ်, ဘၣ်သီကံၢ်မိၢ် ဘၣ်ဆဲးကသံၣ်ဖီၣ် ဘၣ်အီကသံၣ်ဖီၣ် ဘၣ်ဖှူကသံၣ်ဖီၣ်အိၣ်ဝဲဒၣ်န့ၣ်လီၤ. ပမၤတသ့ဘၣ်. ဘၣ်ဆၣ်သနာ်က့ဒီးနမ့ၢ်သ့တၢ်လၢာ်ကစၢ်လီၤ. နပာ်လီၤကသံၣ်သရၣ်သ့ၣ်တဖၣ် လၢကအံးထွဲကွၢ်ထွဲပှၤဆူးပှၤဆါသ့ၣ်တဖၣ်, ဘၣ်ဆၣ်ဒီးပှၤမၤဘျါတၢ်အဂံၢ်ခီၣ်ထံးမ့ၢ်ဒၣ်ကစၢ်သးဘိန့ၣ်လီၤ. အဃိ ပၢ်ဧၢ, ပအးလီၤတၢ်ဆူးတၢ်ဆါ, ပှၤဘၣ်တၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်, လီၤဆီဒၣ်တၢ်ပှၤဘၣ် cancer သ့ၣ်တဖၣ်, အဝဲသ့ၣ် ကစၢ်ကမၤမုာ်ထီၣ်အဝဲသ့ၣ်, ကစၢ်ကကတိၤကသွံတၢ်ဒီးအဝဲသ့ၣ်, ကစၢ်ကဟ့ၣ်ဆူၣ်ထီၣ်အဝဲသ့ၣ်အဂံၢ်အဘါ, တၢ်လၢဘၣ်ကူစါယါဘျါသးအကျိၤအကွာ်သ့ၣ်တဖၣ်စ့ၢ်ကီး ကဘၣ်ကပူၤဝဲ, ဒီးကဘျါက့ၤဝဲခီဖျိကစၢ်အဘျုးအဖှိၣ်ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လီၤ. ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံးဆၢသ့ၣ်တဖၣ်, သးပှၢ်မ့ၢ်ဂ့ၤ သးစၢ်မ့ၢ်ဂ့ၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. မၤစၢၤဘၣ်ဒ်သိးအဝဲသ့ၣ်တဖၣ်စ့ၢ်ကီး ကထံၣ်န့ၢ် တၢ်ကူစါယါဘျါအကျိၤအကွာ်လၢအဘၣ်, ဒီးအဝဲသ့ၣ်တဖၣ်န့ၣ် ဘၣ်ကတီၤအသးလၢတၢ်အီၣ်တၢ်အီစ့ၢ်ကီးန့ၣ်လီၤ. အဃိ ဆိၣ်ဂ့ၤဘၣ်ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်သွံၣ်ဆၢစံးဆၢသ့ၣ်တဖၣ်, ကအီဘၣ်ကသံၣ်ကသီ, ဒီးကဘျါက့ၤဝဲ ကကိညၢ်က့ၤဝဲ ဒီးကဘျါက့ၤဝဲခီဖျိကစၢ်အဘျုးအဖှိၣ်, ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်သ့ၣ်တဖၣ်မ့ၢ်ဂ့ၤ, နှလုံးသွေးကြောကျဉ်းသ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, နတ့အဝဲသ့ၣ်လီၤ. နသ့ၣ်ညါတၢ်ခဲလၢာ်ခဲဆ့လီၤ. အဃိသတးဒီး သုကျဲၤက့ၤတၢ်အဂ့ၤကတၢၢ်, ဒုးထံၣ်အဝဲသ့ၣ်ကသံၣ်ခးဖီၣ်လၢဘၣ်လီၤဖီၣ်မံဒီးအဝဲသ့ၣ်, ဒီးကဘျါက့ၤဝဲ ကအိၣ်ဒီးတၢ်သးခုစံးဘျုးကစၢ်ယွၤဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လီၤ. ဒီးတကးဒံးဘၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်အိၣ်ဝဲဒၣ် အါမးစ့ၢ်ကီးန့ၣ်လီၤ. တနီၤန့ၣ်ဘၣ်လဲၤကလံၤ, တနီၤန့ၣ်ဘၣ်သ့ကလံၤ, တနီၤဘၣ်ဆဲးကသံၣ်ဖီၣ်, တနီၤဘၣ်အီကသံၣ်ဖီၣ်အိၣ်ဝဲဒၣ်န့ၣ်လီၤ. ပမ့ၢ်တယၢၤထီၣ်ဘၣ်ဆၣ်သနာ်က့ နထံၣ်နသ့ၣ်ညါခဲလၢာ်လီၤ. ဆိၣ်ဂ့ၤဘၣ်ကိးဒံကိးဂၤဒဲး တဂၤဒီးတဂၤလၢအတၢ်ကူစါယါဘျါသးအကျိၤအကွာ် ကဘၣ်ကပူၤဝဲ ကဘျါက့ၤဝဲ ခီဖျိကစၢ်အဘျုးအဖှိၣ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. တဘျီဃီဃုာ်လီၤ ပသ့ၣ်နီၣ်ထီၣ်ဘၣ် ဖိမုၣ်ဖိခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်လ့ဘဲၣ်နၤ တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. လ့ဘဲၣ်နၤတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အမျိုးမျိုးလီၤ. အိၣ်ဝဲဒၣ်အရေပြား လ့ဘဲၣ်နၤ, လ့ဘဲၣ်နၤရိုးရိုး, သွေးလ့ဘဲၣ်နၤ, နှလုံးလ့ဘဲၣ်နၤသ့ၣ်တဖၣ်အိၣ်ဝဲဒၣ်စ့ၢ်ကီး ပမၤတသ့ဘၣ်. ဘၣ်ဆၣ်ဒီးနမ့ၢ်သ့တၢ်လၢာ်ကစၢ်အဃိသတးဒီး ပအးလီၤဖိလံၤလၢဘၣ်ကွၢ်ဆၢၣ်မဲာ် လ့ဘဲၣ်နၤတၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ် ကဘျါက့ၤဝဲခီဖျိကစၢ်အဘျုးအဖှိၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ပဃ့ဘါထုကဖၣ်လၢ ပှၤလၢဘၣ် မိၢ်လၢအိၣ်ဒီးဃုသးသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ် လၢတၢ်ဆၢထၢၣ်ဆ့ၣ်နီၤ တၢ်ဟးထီၣ်ဟးလီၤ ကပလီၢ်ပဒီအသး ကပူၤဖျဲးဒီးတၢ်ကီတၢ်ခဲတၢ်အတၢ်သီ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ဒီးဆၢကတီၢ်မ့ၢ်ဘၣ်မိၢ်ဒီးဖိ ကထံၣ်ဘၣ်လီၤအသးဂ့ၤဂ့ၤဘၣ်ဘၣ် ပှဲၤဒီးတၢ်သးခုစံးဘျုးကစၢ်ယွၤကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢမိၢ်လၢအိၣ်ဒီးဃုသးသ့ၣ်တဖၣ်ကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ဒီးပသ့ၣ်နီၣ်ထီၣ်ဘၣ်စ့ၢ်ကီးမိၢ်လၢတၢ်အဖျၢၣ်အိၣ်လၢအဒၢလီၢ်ပူၤသ့ၣ်တဖၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တနီၤဒု တကွဲးကါဘၣ်ဝဲဒံးဘၣ်, တနီၤဒု တၢ်ကီတၢ်ခဲတအိၣ်အဃိ ပစံးဘျုးကစၢ်သးဘိဒိၣ်မးန့ၣ်လီၤ. ခါဆူညါစ့ၢ်ကီး လၢအဝဲသ့ၣ်အဂီၢ် တၢ်ဖျၢၣ်သ့ၣ်တဖၣ်န့ၣ် သုတဒုးဟ့ၣ်အဝဲသ့ၣ်တၢ်ကီတၢ်ခဲတဂ့ၤကသ့အဂီၢ်စ့ၢ်ကီး, ဒီးပှၤလၢဘၣ်ကွဲးကါသးသ့ၣ်တဖၣ်စ့ၢ်ကီး ကကွဲးကါဘၣ်အသးဂ့ၤဂ့ၤဘၣ်ဘၣ်, ဒီးတၢ်ခဲလၢာ်န့ၣ် ကဘၣ်လီၤဘၣ်စးက့ၤဝဲခီဖျိကစၢ်အဘျုးအဖှိၣ်ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒီးပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်သးဘိဒိၣ်မးန့ၣ်လီၤ. ညါဘီၣ်စ့ၢ်ကီး ဘၣ်ကွဲးကါအသး ဒီးဟဲက့ၤလီၤဘၣ်ဝဲဂ့ၤဂ့ၤဘၣ်ဘၣ်လံအဃိ ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးဘၣ်ဆှၢဃာ်ဝဲဒၣ် biopsy န့ၣ်လီၤ. ပဃ့ဘါထုကဖၣ်ဒ်သိးလၢတၢ်အဆၢကမ့ၢ်တၢ်သးခုလၢပဂီၢ်, ဒီးကမ့ၢ်တၢ်သးခုလၢအဂီၢ်, ဒီးတၢ်ခဲလၢာ်ကဘၣ်လီၤဘၣ်စးက့ၤဝဲ ကွဲးကါသးပူၤလီၢ်ပူၤကျဲသ့ၣ်တဖၣ်စ့ၢ်ကီး ကဘျါက့ၤဝဲဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီးန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပဖိမုၣ် ဝါရှတံအမိၢ်စ့ၢ်ကီးန့ၣ်လီၤ. အဝဲစ့ၢ်ကီး ဘၣ်ကွဲးကါလၢဘၣ်ဃးလၢမဲာ်ချံလီၤ. ဒီးဘၣ်တၢ်အဖျၢၣ်န့ၣ် ဘၣ်ဆှၢစ့ၢ်ကီးဝဲဒၣ် biopsy န့ၣ်လီၤ. သုတမ့ၢ်တၢ်ဆူးတၢ်ဆါအၢသီတဂ့ၤကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. အမိၢ်စ့ၢ်ကီး ဘၣ်အီကသံၣ်ဖီၣ်လီၤ. ခံလါဝံၤဘၣ်လဲၤပျးကဒါက့ၤအသးန့ၣ်လီၤ. ဆိၣ်ဂ့ၤဘၣ်ဒီး Snow အတၢ်ဆူးတၢ်ဆါကဘျါက့ၤဝဲခီဖျိကစၢ်အဘျုးအဖှိၣ် ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့က့ၤဝဲ ပှၤစတံအပၢ်လၢတၢ်ဟးထီၣ်ဟးလီၤတၢ်နီသိလ့ၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ မ့ၢ်ပတၢ်ဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. ဒီးတဘျီဃီဃုာ်လီၤ ပသ့ၣ်နီၣ်ထီၣ်ဘၣ် မၤလၢၢ်အမိၢ်စ့ၢ်ကီးန့ၣ်လီၤ. ထီဘိပဃ့ဘါထုကဖၣ် ဒီးအဝဲတဲပှၤလီၤ ဟဲက့ၤအိၣ်လၢဟံၣ်လံ ဒီးခဲအံၤဒုးကိးညၣ်ထီၣ်လံ ဘၣ်ဆၣ်သနာ်က့ဒီးဒ်အမ့ၢ်သးပှၢ်အဆၢကတီၢ်အသိးဒီး ဂဲၤဆၢထၢၣ်ဟးထီၣ်ဟးလီၤ ချ့သဒံးဒ်သိး ဖိသးစၢ်ဒုးတသ့ဘၣ် ဘၣ်အိၣ်ဒၣ်လၢလီၢ်မံခိၣ်အဖၢလီၤ. အဃိသတးဒီးပၢ်ဧၢ, ကစၢ်အဖိမုၣ်တဂၤအံၤ မ့ၢ်ကစၢ်အဖိမုၣ်လၢအဲၣ်ကစၢ်ပျံၤကစၢ်ဒီးထီဘိရ့ဒီးကစၢ်န့ၣ်လီၤ. ဒီးအဝဲသ့ၣ်အဟံၣ်ဖိဃီဖိ မ့ၢ်ပှၤမၤတၢ်သးခုကစီၣ်လီၤ. မၤလၢၢ်လၢတၢ်အံးထွဲကွၢ်ထွဲ အမိၢ်စ့ၢ်ကီး ကလီၤဘှံးလီၤတီၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, အမိၢ်စ့ၢ်ကီးကအိၣ်ဆူၣ်အိၣ်ချ့ထီၣ်က့ၤ, အပၢ်စ့ၢ်ကီးအိၣ်လၢသးပှၢ်ဆၢကတီၢ်လံ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ကသူၣ်ခုသးခုဘၣ်လၢကစၢ်အပူၤဒ်ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ဒီးပသ့ၣ်နီၣ်ထီၣ်ဘၣ်စ့ၢ်ကီး ပုၢ်ဒ့မုၣ် အဲနၢ်မိၢ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်လၢအဝဲစ့ၢ်ကီးဒိးန့ၢ်ဘၣ်ဆံၣ်တၢ်ဆါလီၤ. ဆံၣ်တဂ့ၤဘၣ်. အဃိသတးဒီးပၢ်ဧၢ, ဝံသးစူၤသးကညီၤမၤစၢၤဘၣ်ဒ်သိး ကအီၣ်ဘၣ်ကသံၣ်ကသီ ကကူစါယါဘျါဘၣ်အသးလၢအကျိၤအကွာ်ဘၣ်ဒီး ကဘျါက့ၤဝဲခီဖျိကစၢ်အဘျုးအဖှိၣ် ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢသးဒီဖျၢၣ်စ့ၢ်ကီးန့ၣ်လီၤ. ဒီးပသ့ၣ်နီၣ်ထီၣ်ဘၣ်စ့ၢ်ကီးသရၣ်မုၣ်ဆၣ်လါမုၣ်လီၤ. အဝဲစ့ၢ်ကီးတၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ဘၣ်ဆၣ်သနာ်က့ဒီးလၢလီၤယွၤအဂံၢ်အဘါန့ၣ်လဲၤတၢ်လီၤ. အခီၣ်ညီ ဒီးပူၤလီၢ်သ့ၣ်တဖၣ်စ့ၢ်ကီးန့ၣ် အဲၣ်ဒိးကဲထီၣ်အသး, ဘၣ်ဆၣ်သနာ်က့ဒီးခဲအံၤမ့ၢ်လၢ တၢ်လဲၤတၢ်က့ၤအိၣ်ဝဲ ဒီးအဖိမုၣ် ဘၣ်လဲၤဘၣ်က့ၤဝဲအဃိသတးဒီးပၢ်ဧၢ, ဆှၢအီၤလၢနစုစီဆှံ အိၣ်တပူၤလၢ်လၢ်, အတၢ်သုးတၢ်ကျဲၤသ့ၣ်တဖၣ်န့ၣ် ကလဲၤအသးဂ့ၤဂ့ၤဘၣ်ဘၣ်, ဒီးကဟဲက့ၤဘၣ်ဝဲ ဘၣ်ဆၢဘၣ်ကတီၢ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသ့အဂီၢ်စ့ၢ်ကီးန့ၣ် မ့ၢ်ပတၢ်အးလီၤအီၤလၢနစုပူၤ ဒီးဃ့ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ပစံးဘျုးကစၢ်သးဘိဒိၣ်မးလၢ ပအိၣ်ဒီးတဂီၤညါအံၤ ပဖိမုၣ်လၢပၢၤလီၢ်ဆ့ၣ်နီၤစ့ၢ်ကီးန့ၣ်လီၤ. ပဖိမုၣ်အနီၢ်ကစၢ်ဒၣ်ဝဲ မ့ၢ်ပှၤတဂၤလၢ တၢ်ဂံၢ်တၢ်ဘါမ့ၢ်တလၢပှဲၤဘၣ်ဆၣ်နာ်သက့ ဂံၢ်ဆူၣ်ဘါဆူၣ်လၢ ကစၢ်အတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. လီၤဆီဒၣ်တၢ်လၢ တၢ်အံးထွဲကွၢ်ထွဲ ပှၤဆူးပှၤဆါ ဆှၢထီၣ်ဆှၢလီၤပှၤဆူးပှၤဆါ ဟ့ၣ်ဂံၢ်ဟ့ၣ်ဘါဝဲ ဒီးလၢပှၤဆါဒီးကသံၣ်သရၣ်အဘၢၣ်စၢၤစ့ၢ်ကီး ဘၣ်ကတိၤတၢ် ဘၣ်စံးကတိၤတၢ် ဘၣ်သုးကျဲၤတၢ် တဘျီတဘျီဒုးကလီၤဘှံးလီၤတီၤစ့ၢ်ကီးန့ၣ်လီၤ. အနီၢ်ကစၢ်ဒၣ်ဝဲ ကလိၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဝံသးစူၤသးကညီၤဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ဒ်သိး ဒ်ဆၢမၤဝဲတၢ်သးခုကစီၣ်လၢအသနၢၣ်အသိးန့ၣ် မၤဝဲကန့ၢ်ကသ့အါထီၣ်အဂီၢ်တကးဒံးဘၣ် ဆိၣ်ဂ့ၤ အဝၤသးဘိလၢဆီၣ်ထွဲအီၤ မိၢ်ဒီးဒီပုၢ်ဒီဝဲၢ်သ့ၣ်တဖၣ် ဖိမုၣ်ဖိခွါသ့ၣ်တဖၣ်လၢဆီၣ်ထွဲအီၤ မၤစၢၤအီၤ ဆိၣ်ဂ့ၤအဝဲသ့ၣ်ကိးဒံကိးဂၤဒဲး အဝဲသ့ၣ်အဟံၣ်အဃီ မ့ၢ်ဟံၣ်ဃီတဖျၢၣ်လၢမၤတၢ်သးခုကစီၣ်အဃိသတးဒီး ဆိၣ်ဂ့ၤဘၣ်လၢလၢပှဲၤပှဲၤ ဒီးဒီပုၢ်ဒီဝဲၢ်လၢတၢ်ဖံးအီၣ်မၤအီၣ်ပူၤ ကဘၣ်ဘျုးဘၣ်ဖှိၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီ မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ပအိၣ်ဒီးပဖိမုၣ်လၢဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်စ့ၢ်ကီးမ့ၢ်ပှၤသးစၢ်လီၤ. ပဖိမုၣ်လၢဒိးန့ၢ်ပှၤတၢ်ဂီၤသ့ၣ်တဖၣ်စ့ၢ်ကီးမ့ၢ်ပှၤကၠိဖိသ့ၣ်တဖၣ်လီၤ. ပဖိမုၣ်လၢဒ့တၢ်စ့ၢ်ကီးမ့ၢ်ပှၤကၠိဖိသ့ၣ်တဖၣ်လီၤ. အဝဲသ့ၣ်တဖၣ်စ့ၢ်ကီးလၢအသနၢၣ်ဒၣ်ဝဲန့ၣ် လုၢ်ထီၣ်အသးကိးဂီၤဒဲး ကိးဆၢကတီၢ်ဒဲးလီၤ. ဟ့ၣ်ဆၢဟ့ၣ်ကတီၢ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဒံကိး